ကဲ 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 ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒီး ပဟဲတိၢ်နီၣ်ဒီးသးလၢအသီတဘျီဒီးလံနၤ, ပဟဲတိၢ်နီၣ်ဒီးသးလၢအသီတဘျီအံၤ, ကဟဲတဲပၠးဂုာ်တမူတကိး မုၢ်ဂၤဖးတံၢ်ဖံဖံဖုဖု, ဒီးလၢနတဲတၢ်တဲဖိတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်အံၤ မ့ၢ်အမုာ်ဧါဒီးတမုာ်ဧါဒီးနီၤ ပတသ့ၣ်ညါဘၣ်ဒီး, တၢ်လၢနတဲတၢ်တဲဖိတဖျၢၣ်န့ၣ် ဒီးယယုၢ်န့ၢ်မံၤလၢနတဲ ကၠီဖိၣ်ဃဲ ဒီးလၢအဲၣ်ဘၣ်ဒီးစီၤပၤဖိမုၣ်တဒါ, ကၠီဖိၣ်ဃဲဒီးလၢအဲၣ်ဘၣ်ဒီးစီၤပၤဖိမုၣ်တဒါနီၤ, မ့ၢ်တၢ်ပိၢ်တၢ်တဲတဖျၢၣ်အံၤ ဒီးအဂ့ၢ်အကျိၤန့ၣ် ကမၤသးကၢ်လဲၣ်ကၢ်လီၢ်န့ၣ်ဒုးဒီး ပတသ့ၣ်ညါယဲၢ်ဘၣ်. တမံၤဂ့ၤတမံၤဂ့ၤ ပဆိကမိၣ်န့ၣ်ဒုးနီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်နီၤ, ဒီးပကလဲၤညီလၢၤဘၣ်ဃးလၢနတဲကၠီဖိၣ်ဃဲဒီး အဲၣ်ဘၣ်ဒီးစီၤပၤဖိမုၣ်တဒါဒုး အဂ့ၢ်အကျိၤလီၤ. ပှၤနၤ ပှၤတဲဆိဝဲဒၣ်လၢညါန့ၣ်တဘျီနၤနီၤ, လၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ, အိၣ်ဒီးဝဲဒၣ်ဒီးဖိၣ်ဃဲအိၣ်ဝဲဒၣ်တဂၤအံၤ, ဖိၣ်ဃဲဒၣ်န့ၣ် ဒီးအမိၢ်အပၢ်ဒုးတအိၣ်ဘၣ်နီၤ, ဝဲအိၣ်ဒၣ်လၢပှၢ်တဘ့ၣ်န့ၣ်အပူၤန့ၣ်ဒုး ဝဲအိၣ်ဒၣ်ထဲတဂၤလီၤနီၤ, တၢ်လၢဖိၣ်ဃဲဒၣ်န့ၣ်နီၤ, ဝဲအိၣ်ဒၣ်ဖဲပှၢ်တဘ့ၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးလ့ဖးဒိၣ်တဖျၢၣ်အံၤ, လ့ဖးဒိၣ်တဖျၢၣ်န့ၣ် ဒီးဖိၣ်ဃဲန့ၣ် ဝဲအိၣ်ဒၣ်လၢနတဲလ့ကိပူၤန့ၣ်နီၤ, မ့ၢ်တအိၣ်ဒ်သိးလၢလ့ကိပူၤန့ၣ် ဒီးမ့ၢ်ဘၣ်အခ့အခါလၢတၢ်စူၤဆၢကတီၢ်န့ၣ်, မ့ၢ်ဘၣ်အခ့အခါဒ်သိးလၢတၢ်စူၤဆၢကတီၢ်န့ၣ် ဒီးဝဲဟးအိၣ်ကဒုလၢဘၣ်ဃးလၢတၢ်လီၢ်တၢ်ကျဲလၢအဂၤဒုးတအိၣ်ဘၣ်, အခိၣ်ဃိန့ၣ်လၢဖိၣ်ဃဲဒၣ်န့ၣ်ဒုးဒီး ဝဲအိၣ်ဝဲဒၣ်လၢနတဲလ့ဖးဒိၣ်တဖျၢၣ်န့ၣ်အပူၤလီၤနီၤ. ဖိၣ်ဃဲန့ၣ် ဒ်သိးဒီးကစၢ်န့ၣ်ဒုး ကအီၣ်ဘၣ်ကအီဘၣ်အဂီၢ်န့ၣ်ဒုး ဘၣ်ဟးမၤဝဲဒၣ်သဲကိးမုၢ်နံၤကိးမုၢ်နံၤနီၤ. ဖိၣ်ဃဲန့ၣ်ဒုးနီၤ ဝဲဟးမၤဝဲဒၣ်လၢ ဘၣ်ဃးလၢနတဲဟးကျီသ့မုၢ်ဃိဝါနီၤ, ကျီဝဲဒၣ်န့ၢ်မ့ၢ်အါထီၣ်န့ၣ် ဒီးဝဲလဲၤကၠီဝဲဒၣ်လၢဒူပူၤသဝီပူၤန့ၣ်နၤ, ဝဲလဲၤကၠီဝဲဒၣ်လၢဒူပူၤသဝီပူၤန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး လၢမ့ၢ်သးကညီၤဝဲဒၣ်ဖိၣ်ဃဲသ့ၣ်တဖၣ်န့ၣ်ဒီး အဝဲလဲၤအီၣ်ဝဲဒၣ်လၢနတဲတဘုဘ့ၣ်တဘုသးန့ၣ် ဒီးမ့မ့ၢ်ပှၤကညီဘၣ်တနီၤနီၤဟီဒုးနီၤ ကွၢ်တလီၤဝဲဒၣ်လၢနတဲဖိၣ်ဃဲယဲ ကွၢ်တလီၤဝဲဒၣ်ဖိၣ်ဃဲန့ၣ်ဒုးနီၤ, တဒုးအီၣ်ဒၣ်လၢဘုသးလၢအဂ့ၤအဝါဘၣ်နီၤ, ဝဲဒုးအီၣ်ဒၣ်လၢနတဲလၢဟုနံာ်န့ၣ်နီၤ, ဝဲဒုးအီၣ်ဝဲဒၣ်လၢဟုနံာ်န့ၣ် ဒီးဘၣ်ဃးလၢဖိၣ်ဃဲန့ၣ်ဒုးနီၤ တတဲပိၢ်တတဲအါတၢ်ဘၣ်, ကွၢ်လၢပှၤကဟ့ၣ်အီၤလီၤနီၤ. ဖိၣ်ဃဲန့ၣ်ဒုး ဝဲမၤတၢ်ယၤန့ၣ် ကိးမုၢ်နံၤနီၤ ကိးမုၢ်နံၤနီၤ ဒ်သိးလၢကအီၣ်ဘၣ်အဂီၢ်န့ၣ်နီၤ, ဘၣ်တနံၤန့ၣ် ဖိၣ်ဃဲန့ၣ်ဒုးဒီး ဝဲလဲၤဝံဆါဒီးဝဲဒၣ်သ့ၣ်မုၣ်ဒီးဖဲဒူပူၤသဝီပူၤန့ၣ်နီၤ. ဝဲလဲၤဝံဆါဒၣ်သ့ၣ်မုၣ်ဖဲဒူပူၤသဝီပူၤန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး တၢ်တဲအီၤ အအံၤ တဲဝဲဖိၣ်ဃဲဧၢ, ဘၣ်ဃးလၢသ့ၣ်မုၣ်ဒီးနခါဒုးနီၤ ပတလိၣ်ဘၣ်လၢၤဘၣ်နၤဒီး မ့တမံၤမ့တမံၤန့ၣ် ဒီးနကဘၣ်လဲၤကၠီၤဆါ ဒ်သိးလၢနီၤ တၢ်လီၢ်လၢအဂၤတတီၤနီၤ. ဖိၣ်ဃဲန့ၣ်ဒီး ဝဲဝံထီၣ်ဝဲဒၣ်ဒီးအသ့ၣ်မုၣ်န့ၣ် ဒီးဝဲလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤနီၤ ဝဲလဲၤတုၤလၢ နတဲစီၤပၤခူစီၤပၤဝ့ၢ်အိၣ်ဖဲန့ၣ်တဖျၢၣ်ယဲနီၤ. စီၤပၤခူစီၤပၤဝ့ၢ်တဖျၢၣ်န့ၣ်ဒုး တဘၣ်လိၣ်တဲလၢၤဘၣ်နၤနီၤဝဲ, ဘၣ်ဃးလၢခူလၢဝ့ၢ်န့ၣ် လီၤဘီလီၤမုၢ်နီၤ ပျဲၢ်ဖိဘီၣ်ဖိန့ၣ်ဒုး ပှၤ အိၣ်ညါဒီဒူၣ်ဒီထၢနီၤ ပျဲၢ်ဖိဘီၣ်ဖိန့ၣ် အိၣ်ခိးညီတၢ်ဝးဝးပှဲၤညီလၢ နတဲလၢ အခူအဝ့ၢ်တဖျၢၣ်န့ၣ်အပူၤလီၤနီၤ. ဖိၣ်ဃဲန့ၣ်နီၤ ဝဲလဲၤတုၤဒၣ်လၢ စီၤပၤခူစီၤပၤဝ့ၢ်ဖဲန့ၣ်နၤနီၤ. ဝဲလဲၤတုၤဒၣ်လၢစီၤပၤခူစီၤပၤဝ့ၢ်တဘျီညါန့ၣ်ဒုး စီၤပၤပျဲၢ်ဖိဘီၣ်ဖိန့ၣ်နီၤ တၢ်ထံၣ်ထီၣ်န့ၣ်, ကဲ ဖိဒိၣ်ဖိၣ်ဃဲ နကလဲၤနကက့ၤဖဲလဲၣ်နၤ တဲဝဲ. တဲဝဲ တမ့ၢ်ဘၣ်အံၤ ဒီးဖါတံၢ်တဲဝဲ, သးဟးဝံဆါဘၣ်ဃးလၢ နတဲသ့ၣ်မုၣ်မၢ် တဲဝဲ, ဒီးဆိကမိၣ်သးလၢ သးကဟဲဆါန့ၣ် ဒ်သိးလၢနတဲကစၢ်စီၤပၤန့ၣ် အပှၤတဲဝဲ တပံဘၣ်ဟီ တဲဝဲဖိၣ်ဃဲ, ကစၢ်စီၤပၤဒီး မ့ၢ်ယလၢမတၤတဲပျးနၤလၢအပှ့ၤသ့ၣ်မုၣ်တဂၤလဲၣ်, ဒီးပသ့ၣ်ညါဝဲလဲၣ်, ဒီးတမံၤတမံၤဒီး နက့ၤတဲဘၣ်န့ၢ်ယၤဒ်သိးလၢ နတဲကစၢ်စီၤပၤန့ၣ်ဒုးနီၤ, နက့ၤတဲဘၣ်န့ၢ်ယၤဒုးကသ့ယၤ တဲဝဲဖါတံၢ်, ဒီးတဲဝဲယကဘၣ်က့ၤတဲဘၣ်န့ၢ်မၤလဲၣ်နၤနီၤ. တမ့ၢ်ဘၣ်မၢ် ဒီးယဟဲဝံဆါန့ၢ်မၢ် ဒီးခါကန့ၢ်ဒုး ယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ်ဒီး ဒ်သိးလၢဘုဘ့ၣ်ဘုသးလၢယကဖီအီၣ်ဂီၢ်န့ၣ်ဒုးတအိၣ်ဘၣ်, ဒီးမ့ၢ်တဟ့ၣ်ယၤလၢကျိၣ်ဖိစ့ဖိဘၣ်သ့ၣ်ဒုးနီၤ တလိၣ်ဘၣ်တဲဝဲ, မ့ၢ်ဒုးအီၣ်ယၤလၢဘၣ်ဃးလၢဘုဘ့ၣ်ဘုသးန့ၣ်ကဲလီၤနီၤ. ပှၤဘၣ် ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိတဂၤန့ၣ်ဟီဒုးဒီး ဝဲကွၢ်ဃီၤဒၣ်လၢနတဲဖိၣ်ဃဲန့ၣ်နၤ ဝဲကွၢ်ဃီၤဒၣ်ဖိၣ်ဃဲန့ၣ် ဒီးဝဲသူၣ်ကညီၤဘၣ်ဝဲ, ဝဲသးကညီၤဘၣ်ဝဲယဲ မၤတသ့မၤတဘၣ်ဘၣ်နီၤ အဝဲက့ၤဃီၤဒၣ်န့ၣ်, အဝဲက့ၤက့ၤဒီး အဝဲက့ၤတုၤလၢနတဲကစၢ်စီၤပၤအဃိန့ၣ်, ဝဲက့ၤတုၤဝဲဒၣ်လၢ နတဲကစၢ်စီၤပၤအိၣ်တဘျီညါန့ၣ်ဒီး အဝဲက့ၤတဲဒၣ်လၢနတဲကစၢ်စီၤပၤန့ၣ်နီၤ, ဝဲက့ၤတဲဝဲဒၣ်လၢနတဲကစၢ်စီၤပၤန့ၣ် ပှၤအံၤ တဲဝဲတမ့ၢ်ဘၣ်တဲဝဲ, အဒုးတဲဝဲဖိၣ်ဃဲဒုးဝဲဟဲလၢနအိၣ်တဂၤ တဲဝဲကစၢ်စီၤပၤဧၢ, ဒီးဖိၣ်ဃဲဒီးဟဲလၢယအိၣ်ဒီးဟဲမၤဒီးမနုၤဒုးလဲၣ်, အဝဲဟဲကၠီၤဆၣ်လၢ ဘၣ်ဃးလၢသ့ၣ်မုၢ်န့ၣ်နီၤ, ကစၢ်န့ၣ် ဒီးတဲဝဲဒၣ်တအီၣ်ဘၣ်မ့ၤတအီၣ်ဘၣ်ထံဘၣ်, ဒီး မ့တမံၤမ့တမံၤ, ဒီးတဲဝဲဒီးမ့တမံၤမ့တမံၤန့ၣ် ဒီးမၢလၢတၢ်ဟဲဝဲနုာ်လၢ ဘၣ်ဃးလၢခူပူၤလၢဝ့ၢ်ပူၤအံၤနီၤ, ကစီၤပၤပျဲၢ်ဖိဘီၣ်ဖိတဂၤန့ၣ်ဒီး ဝဲက့ၤတဲဘၣ်ဒၣ်လၢနတဲဖိၣ်ဃဲန့ၣ်နီၤ ဝဲက့ၤတဲဘၣ်ဒၣ်ဖိၣ်ဃဲန့ၣ် ကဲ အဒုးတဲဝဲဖိဒိၣ်ဖိၣ်ဃဲဧၢ, ခါကန့ၣ်န့ၣ် ဒီးကစၢ်စီၤပၤန့ၣ် မၢလၢဘၣ်ဃးလၢ နလဲၤလီၤလၢအခူအဝ့ၢ်န့ၣ်နီၤ, ပှၤဖိၣ်ဃဲန့ၣ်ဒုးတဲဒၣ်လၢ ဘၣ်ဃးလၢနတဲဖါတံၢ်န့ၣ် ဒီးဖါတံၢ်တဲဝဲဒီးပလဲၤဘူၣ်ဝဲလဲၣ်, ဒီး မ့တမံၤမ့တမံၤဒီး အမ့ၢ်ဟံးလၢဘၣ်ဃးလၢ ယသ့ၣ်မုၢ်သ့ၣ်တဖၣ်ဒီးနက့ၤကၠီၤန့ၢ်အီၤဒုးတဲဝဲ, လဲၤဟီတလိၣ်ဘၣ်တဲဝဲ, ကစၢ်စီၤပၤဒီးမၢနလဲၤဒီး နလဲၤတဘူၣ်ဒီးကၢ်လဲၤနၤနီၤ, ဖိၣ်ဃဲန့ၣ် ဒီးအါတူအါနၢ်ဝဲန့ၣ် ဝဲဝံၤလီၤဝဲဒၣ်လၢအသ့ၣ်မုၢ်န့ၣ်ဒုးနီၤ ဝဲလဲၤလီၤ. အဝဲလဲၤလဲၤဒီးနီၤ ဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်နၤနီၤ, ဝဲလဲၤတုၤဒၣ်လၢကစၢ်စီၤပၤအိၣ်တဘျီညါန့ၣ် ဒီးဝဲဘါလီၤဝဲဒၣ်လၢနတဲကစၢ်စီၤပၤန့ၣ်ဒုးလၢမူးမူးလၢနီၢ်နီၢ်လီၤနီၤ. ပှၤတဲဝဲတမ့ၢ်ဘၣ် ဒီးဖိဒိၣ်ဖိၣ်ဃဲ နဟဲလၢဖါတံၢ်အအိၣ်ဒုးနီၤ ဘၣ်ဒီးယတၢ်မနုၤလဲၣ်နၤ, တဲဝဲတမ့ၢ်ဘၣ်ဖါတံၢ်ဒီး သးဟးလဲၤအီၣ်သ့ၣ်မုၢ်ဒီးဘုဘ့ၣ်ခါသးဒီး လၢဒူပူၤသဝီပူၤန့ၣ်ဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးတလိၣ်ဘၣ်လၢသ့ၣ်မုၢ်လၢၤဘၣ်အခိၣ်ဃိန့ၣ်ဒုးနီၤ သးဟးဝံဆါက့ၤဒုးတဘၣ်လၢၤဘၣ် ဒီးဆိကမိၣ်သးလၢသးကဟဲကၠီၤဆါန့ၢ်နၤ, ဒီးနီၤ မ့ၢ်ဘၣ်ဃးလၢကစီၤပၤဒုးမ့ၢ်ပှၤလၢနတဲအသူၣ်ဂ့ၤသးဝါအံၤလဲၣ်နီၤ, မ့တမံၤမ့တမံၤန့ၣ် ဒီးဖါတံၢ်ဒုးကဟံးက့ၤနတၢ်, ဒီးခါကန့ၣ်အံၤ ဒီးဖါတံၢ်ဒုးကဟ့ၣ်လီၤနၤလၢ ဘၣ်ဃးလၢဘုဘ့ၣ်လၢဘုသးဧၢ ကဲလံနီၤဖါတံၢ်ဧၢ, တထံၣ်ညါန့ၣ် ဒီးကစီၤပၤန့ၣ်ဒီးမၢလီၤဝဲဒၣ်လၢအပျဲၢ်ဖိဘီၣ်ဖိန့ၣ်နၤနီၤ, မၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် ကဲ ဒီးမ့တမံၤမ့တမံၤနီၤ က့ၤတိၢ်န့ၢ်လၢ ဘၣ်ဃးလၢနတဲဖိဒိၣ်ဖိၣ်ဃဲဒီးအဘုသးနီၣ်တပူဖိခံပူဖိနီၤ ပှၤက့ၤတိၢ်န့ၢ်အဖဲန့ၣ်ဒုးကအိၣ်ညီလၢနတဲတပိဖိယဲနီၤ ပှၤက့ၤတိၢ်န့ၢ်ဝံၤတဘျီညါန့ၣ်ဒုး ပှၤဟဲကၠီၤန့ၢ်ဝဲဒၣ်န့ၣ်, ပှၤဟဲကၠီၤန့ၢ်ဖိၣ်ဃဲန့ၣ် ဒီးဖိၣ်ဃဲကွၢ်လီၤဝဲဒၣ်ဒီးအံၤဒီး ကစီၤပၤဒီးယဟ့ၣ်အီၤဒီးသ့ၣ်မုၢ်ဒီးတကဒိၣ်ဖိခံကဒိၣ်ဖိဒီး ဟ့ၣ်အီၣ်မးယၤလၢ ဘၣ်ဃးလၢနတဲဘုဘ့ၣ်ခါသးဒုးဒီဒူၣ်ဒီထၢညါမး, ပှၤတဲဝဲဖါတံၢ်စီၤပၤ နတၢ်ဒုးအါတလၢအဒုး, က့ၤကၠီၤတခီတဲဝဲဖိဒိၣ်ဖိၣ်ဃဲ, လိၣ်တၢ်နီတမံၤဘၣ်နီၤ, တထံၣ်ညါန့ၣ် ဒ်သိးလၢနတဲဖိၣ်ဃဲန့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်လၢနတဲကစၢ်စီၤပၤန့ၣ်နၤ, ဝဲစံးဘျုးဝဲစံးဖှိၣ်ဒၣ်ကစၢ်စီၤပၤဝံၤတဘျီညါန့ၣ်ဝဲန့ၣ် ဒီးဝဲတီထီၣ်ဝဲဒၣ်ဒီးအဘုသးတပိဖိန့ၣ်ဒုးနီၤ, ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲဝဲအိၣ်လီၢ်လၢလ့ကိပူၤတလိၣ် အဝဲဟးက့ၤတုၤလၢနတဲလၢဝဲအိၣ်လီၢ်လၢနတဲလ့ကိပူၤတလိၣ်န့ၣ်နီၤ, အဝဲဟးက့ၤတုၤတထံၣ်ညါန့ၣ်ဒုး ကစၢ်န့ၣ်ဒုး လီၤဘဲအီၣ်မ့ၤလီၤဘဲအီထံယဲနီၤ, လီၤဘဲအီၣ်မ့ၤလီၤဘဲအီထံတဘျီညါန့ၣ် ဒီးဝဲဖီထီၣ်ဝဲဒၣ်လၢမ့ၤဖိထံဖိန့ၣ်နီၤ, ဖီထီၣ်ဝဲဒၣ်မ့ၤဖိထံဖိမံတဘျီညါန့ၣ်ဒုး ဖိၣ်ဃဲန့ၣ် ဒီးဝဲအီၣ်ဒၣ်လၢနတဲမ့ၤဝါဝါလီၤနီၤ, တၢ်အီၣ်တၢ်အီလၢအဂုၤအဂၤဒုးတပာ်နီတမံၤဘၣ်, ဖိၣ်ဃဲအီၣ်ဝံၤတဘျီညါန့ၣ် ဒီးဖိၣ်ဃဲန့ၣ်ဒုးလီၤဘှံးလီၤတီၤယဲ ဝဲလီၤဘှံးဝဲလီၤတီၤဝဲန့ၣ် ဒီးဝဲမံဝဲဒၣ်န့ၣ်နီၤ, ဝဲမံမံဒုးမုၢ်ဝါနီၤ, တုၤလၢမုၢ်ဝါထီၣ်ဒီးတဂီၤဒုးနီၤ, ဖိၣ်ဃဲန့ၣ်ဒုးအတၢ်ဖံးအတၢ်မၤလၢမၤအီၣ်ခုးမၤအီၣ်သံၣ်ဒုးတအိၣ်ဘၣ်နီၤ, တၢ်လီၢ်တၢ်ကျဲဒုးတအိၣ်ဘၣ်နီၤ, ကစၢ်န့ၣ်ဒုးဘၣ်မၤအီၣ်ဝဲဒၣ်လၢနတဲမၤအီၣ်သ့ၣ်မုၢ်ယါန့ၣ်, ဒ်သိးလၢနတဲကစီၤပၤတဂၤန့ၣ်ဟီဒုးနီၤ, ပှၤနီၤ တၢ်တဲဒီးဝဲဒၣ်န့ၣ်ဒုး အိၣ်နီၤဒီးအဖိမုၣ်နွံဂၤယဲနီၤ, အဖိမုၣ်နွံဂၤကျါန့ၣ် ဒီးလၢအတဒါန့ၣ်နီၤ ပှၤအတဒါန့ၣ်ဒုး မၤသးဒုးနီၤ တဲဆၢမိၢ်တဲဆၢပၢ်ဒုးနီၤ ပှၤအါညီတစဲးဖိနီၤ, ဘၣ်တနံၤန့ၣ်နီၤ မ့ၢ်ဒ်သိးလၢစီၤပၤန့ၣ်ဒုးနီၤ, ဝဲတဲဘၣ်ဝဲဒၣ်အဖိမုၣ်တဒါတၢ်ဒုးကလဲၣ်နီၤ, ဝဲတဲဘၣ်ဒၣ်ဖိမုၣ်တဒါန့ၣ် ဒီးကလဲၣ်နီၤ ပှၤဖိမုၣ်တဒါန့ၣ် ဒီးတၢ်တဲဆၢအီၤနီၤ ပှၤပၢ်တဲထံၣ်ဖိမုၣ်တဲထံၣ်နီၤ, အ့ဟ့ဒီးအပၢ်န့ၣ်ဒုးသူၣ်ပှံထီၣ်သးပှံထီၣ်ယဲနီၤ, ပှၤတဲဝဲတမ့ၢ်ဘၣ်ဒီးဖိမုၣ်တဒါ, နၢ်ရၢ်ဒီးနကဲလၢဘၣ်ဃးလၢပှၤတဒါဒီးတဲဝဲဒီး အဒ်သိးလၢ နနီၢ်ဃုဂၤဒီး ပတဲဒၣ်ဒီးတတဲဆၢပှၤနီတဂၤဒီး လၢနဲဒၣ်တဂၤဒီးတဲဝဲ ပတဲဒၣ်ဒီးတချုးနီတထံၣ်တကလဲၣ်ခီလဲၣ်နၤဒီး နကဲလၢပှၤတဒါဒီး နကဘၣ်စူၢ်မိၢ် နကဘၣ်စူၢ်နပၢ်ယဲဒီး တၢ်ပာ်ကဲမိၢ် တၢ်ပာ်ကဲပၢ်ဘၣ်အိၣ်လဲၣ်နၤတဲဝဲ, အပှၤပၢ်တဲဝဲ, နတ့လီၤန့ၢ်ဒီးပကိာ်ပူၤဒီး တဲဝဲ ပဘၣ်တ့ဟါဒီးပတဲဝဲဒုးနီၤ, ဂ့ၤလံနီၤ, နၤမးနတပာ်ကဲယၤဘၣ်, ယပျဲၢ်ဖိယဘီၣ်ဖိအိၣ်ဒီဒူၣ်တဲဝဲ, ဘၣ်ပာ်ကဲယၤကိးဒံးနီၢ်ဂၤဒဲးလီၤ, နၤဒုးနီၤ နတပာ်န့ၢ်လၢ ဘၣ်ဃးလၢနမိၢ်ဒီးနပၢ်မဲာ်သၣ်ဘၣ်နီၤ, ခါကန့ၣ်ဒုးနီၤ ပှၤဘၣ်ပှ့ၤလီၤတဲဝဲ, သးထံၣ်နီၣ်ဒီးဖိၣ်ဃဲဒၣ်နီၤ လၢအီၣ်တအိၣ်အီတအိၣ်ဘၣ်န့ၣ်နီၤ, သးကဒုးအဲၣ် သးကဒုးခါဒီးနၤဒ်တဲဝဲ မ့ၢ်နမၤကဲဧါ, ကွၢ်လၢနၤလီၤ, ကွၢ်လၢနၤလီၤပၢ်တဲဝဲ, နမ့ၢ်မၢယအဲၣ်ဒီးဖိၣ်ဃဲလၢတၢ်တအိၣ်တၢ်တယၢၤဘၣ်သ့ၣ်ဒုးနီၤ, ယမ့ၢ်ဘၣ်အဲၣ်ဒီးယကအဲၣ်လီၤ, ဒီးယမ့ၢ်ဘၣ်စံၣ်လီၤဝံၤလၢနခူပူၤနဝ့ၢ်ပူၤဒီး ယကစံၣ်လီၤလီၤ. ပှၤတထံၣ်ညါန့ၣ်ဒီး အပၢ်ကနၣ်ဝဲအံၤ တလိၤညါလၢၤဘၣ်နီၤ တၢ်မၤတခိၣ်ဒုးနီၤ, အပၢ်န့ၣ်ဒီးတၢ်တဲအီၤ ယကဒုးအဲၣ်က့ၤနၤလၢ ဘၣ်ဃးလၢဖိၣ်ဃဲလၢနီၤ အီၣ်တအိၣ်အီတအိၣ်ဘၣ်တဂၤထံၣ်နၤ, တဲဝဲသးကအဲၣ်ဒၣ်ဝဲနီၤ, ကဲနီၤ ခါကန့ၣ်ဒုးပျဲၢ်ဖိဘီၣ်ဖိဒီး ခဲမုၢ်ဆ့ၣ်န့ၣ်နီၤ, နလဲၤကိးန့ၢ်လၢဘၣ်ဃးလၢဖိၣ်ဃဲဒၣ်န့ၣ်နီၤ, ဒီးတဲဝဲလဲၤကိးန့ၢ်ဒုးမ့ၢ်တဲဝဲကစၢ်စီၤပၤလၢအအိၣ်ဒီးတၢ်လီၢ်တၢ်ကျဲန့ၣ်ဒီး မ့ၢ်အိၣ်ဖဲလဲၣ်န့ၣ်ဒီး ပတယာ်တၢ်ခိၣ်တၢ်ခံဒုးတဘၣ်ဘၣ်, ဒီး နလဲၤကးလၢပှၤဒူဖိပှၤတဝီဖိဖဲန့ၣ်သ့ၣ်တဖၣ်န့ၣ်ဒုး, ယဆိကမိၣ်ဒုးနီၤ သုသ့ၣ်န့ၣ်ဒုးဝဲကတဲပျးနၤလီၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် စီၤပၤပျဲၢ်ဖိဘီၣ်ဖိဒီးဃိးထီၣ်ဝဲဒၣ်လံ ဖဲန့ၣ်န့ၣ်ဒုးခံဂၤဖိသၢဂၤဖိနီၤ, အဝဲလဲၤဝဲဒၣ်န့ၣ်, အဝဲလဲၤလဲၤဒီးနီၤ အဝဲလဲၤတုၤလၢဒူပူၤတဝီပူၤန့ၣ်နၤ, ဝဲလဲၤတုၤဒၣ်လၢဒူပူၤတဝီပူၤန့ၣ် ဒီးဝဲကးဒၣ်လၢဘၣ်ဃးလၢပှၤဒူဖိပှၤတဝီဖိအိၣ်ဖဲတဝီပူၤသ့ၣ်တဖၣ်န့ၣ်နၤနီၤ. ဒီးတဲဝဲတမ့ၢ်ဘၣ်အံၤ ဒီးတဲဝဲပှၤတဲဝဲဖါတံၢ်သ့ၣ်မုၢ်ဂၤသ့ၣ်ဧၢ, တၢ်လၢပှၤကိးဝဲဖိၣ်ဃဲန့ၣ်နီၤ မ့ၢ်အအိၣ်လိၤတၢ်လီၢ်တၢ်ကျဲဒုးဖဲလဲၣ်နီၤ. ဒီးတဲဝဲဖိၣ်ဃဲန့ၣ်ဒုးနီၤ ပထံၣ်လၢဟဲဆါတၢ်လၢဒူပူၤတဝီပူၤတဘျီဘျီနၤ, ဒ်သိးလၢအအိၣ်တၢ်လီၢ်တၢ်ကျဲန့ၣ်ဟီန့ၣ် ဒီးပတသ့ၣ်ညါဒုးလီၤတံၢ်ယဲဘၣ် ဒီးပထံၣ်လၢအဟဲကျဲန့ၣ်တဲဝဲ, အဟဲကျဲန့ၣ် ဒီးဟဲကျဲမ့ၢ်ဖဲပှၢ်ဖိတဘ့ၣ်အပူၤလီၤမၢ်နီၤ. ဒီးမ့တမံၤမ့တမံၤန့ၣ်နီၤ ပကဘၣ်လဲၤဃုပၠးတထံၣ်ယဲနၤ, ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲပှၤသ့ၣ်ညါဘၣ် ဒီးခါကန့ၣ်ဒုးကစၢ်စီၤပၤဒုးလိၣ်ဘၣ်လၢနတဲလၢကိၢ်ကိၢ်ဂီၤဂီၤလီၤ. အ့ဟ့ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးဝဲတဲလီၤတၢ်, တၢ်ဒုးမ့ၢ်ဖိၣ်ဃဲဒီးဒုးမၤကမၣ်တၢ်တမံၤမံၤဟီနီၤ, ကျၢၤဝဲလဲၣ်နၤ ပှၤတထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ, ဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤနီၤ ပှၤအံၤ တထံၣ်ညါဒုးဟးလူၤဃုဒၣ်ဖိၣ်ဃဲလံနီၤ, ဟးလူၤဃုဒီးဟးလူၤဃု, ဟးလူၤဃုဒီးဟးလူၤဃုနၤ ပှၤဃုဝဲဒၣ်ဒုးတဘၣ်ဘၣ်ကဲ, မ့တမံၤမ့တမံၤန့ၣ် ဒီးပကလဲၤဒီးလၢညါတကုာ်ဖိဒီးနီၤ, ဝဲပၠးထီၣ်လိာ်သးခံခံဂၤသၢဂၤန့ၣ် ဒီးဝဲလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤတၢ်န့ၣ် ဒီးတုၤလီၤလၢ နတဲဖိၣ်ဃဲအိၣ်တၢ်လီၢ်လ့ဖးဒိၣ်တဖျၢၣ်န့ၣ်လံနီၤ, ဝဲတဲလိာ်သးဖဲန့ၣ်န့ၣ် ဒီးတဲဝဲတမ့ၢ်ဘၣ်နီၤ, ဖိၣ်ဃဲတၢ်ဒုးနီၤ မ့ၢ်တအိၣ်လၢပှၢ်တဘ့ၣ်အပူၤဘၣ်ဒီးနီၤ ကဘၣ်အိၣ်လၢလ့တဖျၢၣ်န့ၣ်အပူၤဧါ တဲဝဲ, ဒီးသ့ၣ်ညါဝဲလဲၣ်နၤ မ့တမံၤမ့တမံၤန့ၣ် ဒီးပကလဲၤကွၢ်ကၠူၣ်ပၠးတထံၣ်နီၤ, အဝဲဟးထီၣ်ဝဲန့ၣ် ဒီးဝဲလဲၤလီၤ အဝဲလဲၤလဲၤလဲၤနီၤ, ဝဲလဲၤတုၤဒၣ်လၢ နတဲလ့ကိပူၤခိၣ်ထီၣ်န့ၣ်, ဝဲလဲၤတုၤဒၣ်လၢ လ့ကိပူၤခိၣ်ထီၣ်န့ၣ် ဒီးဖိၣ်ဃဲန့ၣ်နီၤ ဘၣ်ဒၣ်လၢ ဝဲလဲၤဃုသ့ၣ်မုၣ်န့ၣ်ဒုး ဝဲဟးက့ၤမံနီၤအိၣ်ဘှံးအိၣ်သါယဲနီၤ, ဝဲဟးက့ၤမံနီၤအိၣ်ဘှံးအိၣ်သါန့ၣ် ဒီးစီၤပၤပျဲၢ်ဖိဘီၣ်ဖိထံၣ်အီၤန့ၣ်ဒုးဘၣ်ပှ့ၤလီၤနီၤ, တထံၣ်ညါန့ၣ် ဒီးဝဲကွၢ်ဃီၤဒၣ် တၢ်ခံဂၤတၢ်သၢဂၤဒီးစီၤပၤပျဲၢ်ဖိဘီၣ်ဖိမုၣ်, ဒီးတဲဝဲဖါတံၢ်, သုဟဲဒီးလၢယအိၣ်ဒီးတၢ်ဂ့ၢ်တၢ်ကျိၤအိၣ်တမံၤမ့ၢ်ဧါ ပှၤတဲဝဲတသ့ၣ်ညါဘၣ် အဒူဖိဒိၣ်ဧၢ, ခါကန့ၣ်ဒုးနီၤ ကၠီၤလိၣ်စီၤပၤကိးနၤ, တဲဝဲကၠီၤလိၣ်စီၤပၤဒီးမၢလဲၤပှၢ်တၢၢ်လီၤတဲဝဲ, အ့ဟ့ဒီးလဲၤမၤဒီးမနုၤဒုးလဲၣ်နၤဒီး, စီၤပၤဒီးယအိၣ်ဒ့ကျီ ယအီၣ်ဒ့ကျီ ယမၤဒ့ကျီဒီးနီၤ ယတလဲၤမၤကမၣ်တၢ်နီတမံၤဝဲ, သ့ၣ်ညါဘၣ်တဲဝဲ မၤကမူၤမၤကမၣ်ဒီးတကျၢၤဘၣ် ဒီးခါကန့ၣ်န့ၣ် မၢဟဲကိးနၤတဲဝဲ, တဲဝဲသးလဲၤတဘူၣ်ဘၣ် တဲဝဲသးလဲၤတဘူၣ်ဘၣ်, အါ တဲဝဲဖိဒိၣ် နကဘၣ်လဲၤတဲဝဲ နမ့ၢ်တလဲၤဘၣ်ဒီးစီၤပၤမ့ၢ်ဟဲလၢအကစၢ်ဒီးနသံတဲဝဲ, တထံၣ်ညါန့ၣ်နီၤ ဖိၣ်ဃဲန့ၣ်ပာ်မူၤလီၤန့ၣ်နီၤ ဝဲစုခိၣ်စုခ့နီၤ ပှၤ, တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီးပှံၤဒီးယၤကဲဖိဒိၣ်, နလဲၤမ့ၢ်နတလဲၤဘၣ်လဲၣ်တဲဝဲ, ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ်ဒုးမၤတသ့မၤတဘၣ်ဘၣ်, ဖိၣ်ဃဲန့ၣ်ဒုးဝဲမၤတသ့မၤတဘၣ်ဘၣ် တထံၣ်ညါန့ၣ်ဝဲန့ၣ် ဒီးဝဲဟဲဝဲဒၣ်န့ၣ် ဝဲဟဲသ့ၣ်ဒုး ဒီးမဲာ်ထံဒီးမဲာ်နိဒီးမဲာ်ကၠီနီၤ, တၢ်မၤတခိၣ်ဒီးသးသံလံဧါဒီး ဝဲဒုးတၢ်တထံၣ်ညါဒီး စီၤပၤပျဲၢ်ဖိဘီၣ်ဖိဒီးဟဲကိးသးလံဒီးနီၤ ပှၤအံၤနီၤ, အဝဲဟဲဝဲဒၣ်န့ၣ် အဝဲဟဲဟဲတုၤလၢဒူပူၤတဝီပူၤအံၤန့ၣ် ဒီးပှၤဒူဖိပှၤတဝီဖိန့ၣ် ကွၢ်ထံအီၤဖဲန့ၣ်န့ၣ် တဂၤတဂၤနၤအ့ဟ့ဒီး စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒီးဟးက့ၤကိးဖိၣ်ဃဲလံမးနီၤ, ဘၣ်ဖီဒၣ်စုစ့ဒၣ်စုထွဲဒၣ်နီၤ သးဝဲဒၣ်လၢအတၢ်ကစံၣ်ယဲအတၢ်ပျံၤယါန့ၣ်နီၤ, တထံၣ်ညါန့ၣ်ဒုး ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဝဲတဲလီၤဝဲဒၣ်သးန့ၣ် ဝဲတဲလီၤဝဲဒၣ်သးန့ၣ် မ့မ့ၢ်ဖိၣ်ဃဲဒုးတထံၣ်ညါဒုး မ်ကဘၣ်ပ့ၤတဲဝဲ ပှၤဒုးမ်ကဘၣ်ပ့ၤတီတီလီၤနီၤ, အဝဲက့ၤက့ၤဒီးက့ၤတုၤလၢဘၣ်ဃးလၢစီၤပၤခူစီၤပၤဝ့ၢ်ခိၣ်ထီၣ်န့ၣ်နၤ, က့ၤတုၤဖဲစီၤပၤခူစီၤပၤဝ့ၢ်ခိၣ်ထီၣ်တဘျီယန့ၣ် ဖိၣ်ဃဲန့ၣ်နီၤ ကၢခံဒီးလံ, ကၢခံန့ၣ် ပှၤဟီၣ်သံယၢၤဂီၤနီၤနီၤ, ပှၤစီၤပၤပျဲၢ်ဖိန့ၣ် ဒီးဘၣ်ဟဲမူဘၣ်ဟဲကွံတၢ်န့ၣ်, ဟဲမူဟဲကွံတထံၣ်ညါန့ၣ်ဒီး ပှၤက့ၤကွံန့ၣ် တုၤလၢဘၣ်ဃးလၢစီၤပၤခီၣ်ထံးန့ၣ်နၤ, ပှၤက့ၤကွံတုၤလၢစီၤပၤခီၣ်ထံးတဘျီညါန့ၣ်နီၤ တထံၣ်ညါဒီးစီၤပၤကွၢ်လီၤမဲာ်သၣ်န့ၣ်, နဘၣ်လဲၣ်နၤ တဲဝဲ ဖိဒိၣ်ဖိၣ်ဃဲ နဘၣ်ဟဲဒီးနဘၣ်ဟီၣ်သံ နဘၣ်ယၢၤသံညီတဘၢဘၢတဲဝဲ, ပှၤသ့ၣ်ညါဘၣ် ပျံၤတၢ်ဖုးဒၣ်လဲာ်လံ ဒီးတဲဝဲတမ့ၢ်ဘၣ်အံၤနၤ ဖါတံၢ်စီၤပၤ, ဒီးယတမၤကမူၤမၤကမၣ်နၤနီတမံၤဒီးတဲဝဲ, သးသ့ၣ်ညါတဲဝဲ, နတမၤကမၣ်ယၤနီတမံၤဘၣ်န့ၣ်တဲဝဲ, နဘၣ်လဲၣ်နၤ ဒီးနဘၣ်မၢလၢနပျဲၢ်ဖိနဘီၣ်ဖိန့ၣ်လဲၤကိးယၤ ပှၤတမ့ၢ်ဘၣ်, ခါက့ၤန့ၣ်အံၤန့ၣ် ဒီးဖါတံၢ်တၢ်ပိၢ်တၢ်တဲ ဒီးနၤဒုးအိၣ်တစဲးဖိနၤတဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်နၤတဲဝဲ, တဒံးဘၣ်ဂၤဘၣ်နီၤ ခါက့ၤန့ၣ်နီၤ သးဖိမုၣ်တဒါတၢ်ဒီး သးကဒုးအဲၣ်က့ၤဒီးနၤတထံၣ်တဲဝဲ, ဒီးအဲၣ်ဘူၣ်ဝဲလဲၣ်နၤတဲဝဲ, အဲၣ်ဘူၣ်တဲဝဲ, ပှၤသးအဲၣ်တဘူၣ်ဘၣ် သးဝဲဒၣ်ဒီးသးမ့ၢ်အဲၣ်လၢနဖိမုၣ်သ့ၣ်ဒီးနီၤ သးလုၢ်အီၣ်နတၢ်ဒုးတန့ၢ်ဘၣ်, ဒီးခိၣ်ဃိန့ၣ်ဒီးသးကဲလၢပှၤနီၢ်ဖှီၣ်ပှၤနီၢ်ယာ်လီၤတဲဝဲ, ယမ့ၢ်မၢနအဲၣ်န့ၣ် နကဘၣ်အဲၣ်တဲဝဲ, နမ့ၢ်တအဲၣ်ဘၣ်ဒီးယကမၤသံနၤဒ်, တထံၣ်ညါန့ၣ်ဖိၣ်ဃဲန့ၣ်ဒုး ကနၣ်ဝဲတကျိးလၢၤဘၣ် တၢ်ဒုးမ့ၢ်အဲၣ်ဒုးဂ့ၤတၢ်ဃီ, ဒီးတဲဝဲဒီးမ့မ့ၢ်ကန့ၣ်ဒီးသးမ့ၢ်ဘၣ်အဲၣ်န့ၣ်ဒုး သးကအဲၣ်ဒၣ်ဝဲနီၤ. ဒ်သိးလၢနတဲကစီၤပၤဟီန့ၣ်ဒီး ဝဲက့ၤစးကဒါဖိမုၣ်လံ, အအံၤတဲဝဲဖိမုၣ်တဒါဧၢ, ခါကန့ၣ်ဒုးဖိၣ်ဃဲဒုးဟဲတုၤလံ ဒီးနကဘၣ်ပျးခံ, တဲဝဲသးမ့ၢ်ဘၣ်ပျးဖိၣ်ဃဲခံန့ၣ်ဒီးသးကပျးဒၣ်ဝဲနီၤ တလိၣ်ဘၣ်နီၤ. တထံၣ်ညါန့ၣ်နီၤ ကစီၤပၤန့ၣ်နီၤ မ့ၢ်ပှၤတဂၤလၢသူၣ်ဒိၣ်သးဖျိးဒီးဖိမုၣ်အဖၢမုၢ်နီၤနီၤ ဖဲန့ၣ်န့ၣ်နီၤ, ဝဲဘူၣ်ထီၣ်န့ၢ်ဝဲလၢအကူအကၤန့ၣ်နီၤ အဂ့ၤအဝါတဘ့ၣ်မးလၢတပၣ်ဘၣ်နီၤ အိၣ်ဝဲဒၣ်လၢနံၣ်ညါဆ့ညါလဲၤလဲၤနီၤနီၤ, ဒုးကူဒုးကၤထီၣ်က့ၤဒၣ်လၢ နတဲကူကၤလၢအညၣ်သ့ၣ်တဖၣ်န့ၣ်နီၤ တထံၣ်ညါဝဲန့ၣ်ကဲ ခါကန့ၣ်အံၤ ဒီးနကဘၣ်လဲၤပျးက့ၤလၢ ဘၣ်ဃးလၢနတဲဖိၣ်ဃဲခံလီၤနီၤ. နလဲၤလၢနနံၣ်ညါနဆ့ညါကဒုနီၤ နကဘၣ်ဟးက့ၤကၤဒၣ်က့ၤလၢ ဘၣ်ဃးလၢနတဲနံၣ်ဂ့ၤဆ့ဂ့ၤလီၤနီၤ. နမ့ၢ်ဟးက့ၤကၤက့ၤလၢနံၣ်ညါဆ့ညါယါန့ၣ် ဒီးနၤဒုနီၤ ယကမၤသံကွံာ်နၤလီၤ. ဝဲတဲဆၢဒီးဝဲဒၣ်ပၢ်န့ၣ် ဒီးပၢ်တဲဝဲ နဟ့ၣ်ပှၤကဒီး ပကဘၣ်ဟးက့ၤဝဲကဒုတဲဝဲ, လ့ၤတက့ၤတဲဝဲ နတဘၣ်ဟးက့ၤကဘၣ်. နမ့ၢ်ဟးက့ၤကဒုနၤဒုဒီး ယကမၤသံနၤတီတီလီၤနီၤ. တထံၣ်ညါန့ၣ် ဖိၣ်ဃဲန့ၣ်နီၤ မၤတဘၣ်ဘၣ် ဒီးဘၣ်ဟးက့ၤကိးက့ၤဒၣ်လၢနတဲစီၤပၤဖိမုၣ်န့ၣ်, ပှၤတဲဝဲတမ့ၢ်ဘၣ်အံၤ ဒီးခွါမုၣ်တဲဝဲ, နလဲၤအိၣ်ဒီးကၠီဒုမ့ၢ်နီၤ ကၠီန့ၣ် ဒီးကၠီဟံၣ်ကၠီဃီတအိၣ်ဘၣ်တဲဝဲ, ကၠီန့ၣ် ဒီးအိၣ်လၢလ့တဖျၢၣ်န့ၣ်အပူၤလီၤတဲဝဲ တဘျီတခီၣ်န့ၣ် ဒီးဘုဘ့ခၣ်သးန့ၣ်တအိၣ်ယဲၢ်ဘၣ်တဲဝဲ တအီၣ်ဘၣ်မ့ၤတအီၣ်ဘၣ်ထံဘၣ်, တဲဝဲကၠီတလိၣ်ကိၢ်တလိၣ်ဂီၤဘၣ်နီၤ, သးဝဲဒၣ်န့ၣ် ဒီးတုၤလၢသးကလဲၤဝဲန့ၣ် ဒီးသးကလဲၤလီၤနီၤ. တထံၣ်ညါန့ၣ် ဒီးခံဂၤန့ၣ်ဒုးဝဲဟးက့ၤဒၣ်န့ၣ်, ပှၤစီၤပၤကွၢ်ဆွဲခံန့ၣ်နီၤ ပှၤပှံထီၣ်ယဲၢ်နီၤ တထံၣ်ညါန့ၣ် ဝဲဟးက့ၤဟးက့ၤဒီး ဝဲဟးက့ၤတုၤလၢဒူပူၤတဝီပူၤန့ၣ်နီၤ, ဝဲဟးက့ၤတုၤလၢဒူပူၤတဝီပူၤန့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးခိးကွၢ်ဝဲဒၣ်ဒုးနတဲလၢဃဲးဃဲးယံၤလီၤနီၤ တထံၣ်ညါန့ၣ် ဖိၣ်ဃဲပၢလံနီၤ ဖိၣ်ဃဲပၢန့ၣ် ဟးက့ၤကိးဒီးလၢစီၤပၤဖိမုၣ်ဒၣ်, အ့ဟ့ဒီးနီၤ ပှၤဒူဖိပှၤတဝီဖိဒုးဝဲကၠီၣ်ထံညီသးယဲၢ်, ပှၤတဲဝဲဒီးဖိၣ်ဃဲဒီး ဆိကမိၣ်သးလၢစီၤပၤပျဲၢ်ဖိဘီၣ်ဖိဟဲကိးဒီးကက့ၤမၤသံအီၤဒီးမ့ၢ်ဝဲသ့လဲၣ်နီၤ, စီၤပၤဟ့ၣ်လီၤလၢဖိမုၣ်တဒါတၢ် အတၢ်ဒုးလိညါဒီးဟီမုၢ်နီၤ, ပှၤတထံၣ်ညါန့ၣ် ဒီးပှၤဒူဖိပှၤတဝီဖိလၢနီၢ်ပျဲၢ်သ့ၣ်တဖၣ်န့ၣ် ပှၤခဲမုၢ်ဆ့ၣ်ဒုး ကဘၣ်လဲၤဃ့ပၠးတဂၤယဲၢ်နီၤ ပှၤ မ့ၢ်လၢဖိၣ်ဃဲန့ၣ်ဟီန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲဝဲအိၣ်တၢ်လီၢ်လၢ လ့ကိပူၤတလိၣ်န့ၣ် ဒီးဝဲဟးက့ၤအိၣ်ဝဲဒၣ်ဖဲန့ၣ်န့ၣ်ခံဂၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤဒူဖိပှၤတဝီဖိနီၢ်ပျဲၢ်ဖဲန့ၣ်ဒုးအိၣ်ဒီးခံဂၤသၢဂၤယဲၢ်နီၤ, အိၣ်ဒီးခံဂၤသၢဂၤန့ၣ် ဒီးဝဲလဲၤဒၣ်န့ၣ် အဝဲလဲၤလဲၤဒီး အဝဲလဲၤတုၤလၢဘၣ်ဃးလၢစီၤပၤခူစီၤပၤဝ့ၢ်ခိၣ်ထီၣ်န့ၣ်နီၤ, ဝဲလဲၤတုၤဒၣ်လၢစီၤပၤခူစီၤပၤဝ့ၢ်ခိၣ်ထီၣ်တဘျီညါန့ၣ်ဒီး စီၤပၤပျဲၢ်ဖိဘီၣ်ဖိန့ၣ် တၢ်ထံၣ်ထီၣ်ကဲပဒိၣ်, နကလဲၤနက့ၤက့ၤဖဲလဲၣ်တဲဝဲ, ဒီးဆိကမိၣ်သးလၢပကလဲၤလၢကစၢ်စီၤပၤအိၣ်နီတဘျီဖိဧၢ, ဒီးပကလဲၤတဲတကံတဲတကိးတၢ်ဒီးအီၤမၢ်တဲဝဲ, တထံၣ်ညါန့ၣ်နီၤ အဝဲကွၢ်တၢ်ဒီး ပှၤတဝီဖိဖဲဒူပူၤတဝီပူၤလီၤဒီး လိၣ်ပၠးလီၤနီၤ, အဝဲပျဲဝဲနုာ်ဝဲဒၣ်န့ၣ် အဝဲပျဲဝဲနုာ်ဝဲဒၣ်တဘျီညါန့ၣ် ဒီးပှၤတဝီဖိနီၢ်ပျဲၢ်သၢဂၤန့ၣ်ဒီး ဝဲလဲၤဒၣ်လၢနတဲကစၢ်စီၤပၤအိၣ်န့ၣ်နီၤ, ဝဲလဲၤတုၤဃီန့ၣ် ဒီးဝဲဘါလီၤဝဲဒၣ်လၢ နတဲကစၢ်စီၤပၤန့ၣ် ပှၤတဲဝဲဖိဒိၣ်, နဟဲလၢဘၣ်ဃးလၢဖါတံၢ်အိၣ်န့ၣ်နီၤ တၢ်လိၣ်တၢ်ထါအိၣ်တမံၤမံၤဧါ, တၢ်လိၣ်တၢ်ထါဒုးအိၣ်ဝဲယၤဖါတံၢ်တဲဝဲ, ပ ပထံၣ်ဖဲမဟါဒီးဖိၣ်ဃဲတဂၤဒီး ကူတဂ့ၤ ကၤတဂ့ၤ တဲဝဲ, က့ၤကိးမးလၢနဖိမုၣ်တဂၤဒီး ဆိကမိၣ်သးလၢကဟဲဃ့နဖိမုၣ်တဂၤယဲနၤ. ပှၢ်တထံၣ်ညါန့ၣ် စီၤပၤကွၢ်လီၤမဲာ်သးန့ၣ်, ယဖိမုၣ်အိၣ်တ့ၢ်သ့ၣ်တဖၣ်ဒုး နသုကန့ၢ်ဘၣ်ဂီၢ်ဒုးနီၤ ဘၣ်ဖးယံာ်ဒံး တဲဝဲ. တၢ်တဂၤန့ၣ်ဒီး တၢ်တကျိးပူၤသံဘၣ်အခိၣ်ဃိန့ၣ်ဒီး တဲဝဲ ပဟ့ၣ်လီၤက့ၤဖိၣ်ဃဲတဲဝဲ, အိၣ်တ့ၢ်က့ၤဃုဂၤဒုး ဟ့ၣ်သုကဲဝဲလဲၣ်တဲဝဲ. ပှၢ် ဟ့ၣ်သုတကဲဘၣ်နီၤ, မ့ၢ်ယဲလၢမတၤတဲဘၣ်သုဒၣ်လဲာ် ဒီးပှၤတဲဘၣ်နီတဂၤဝဲလဲၣ်နၤဖါတံၢ်, ဒီးပထံၣ်လၢနတဲဖိၣ်ဃဲန့ၣ် က့ၤကိးဝဲဒၣ်ဖဲမဟါန့ၣ်ဒီး ပဆိကမိၣ်သးလၢပကဟဲဃ့ပျးဒီးနီၤ. ပှၢ်တထံၣ်ညါန့ၣ် ကၠီၤလိၣ်ကၠီၤပၤန့ၣ် ပှ့ၤလီၤဒ်ကဲ, ပျဲၢ်ဖိဘၣ်ဖိ ခါကန့ၣ်ဒုး မၢက့ၤမ့ၢ်ချ့တဲဝဲ, က့ၤတချ့ဘၣ်ဒုး ယမၤသံတၢ်ဟီနီၤ ပှၤသၢဂၤနီၤ. တထံၣ်ညါန့ၣ် ဒီးကၠီၤပၤပျဲၢ်ဖိဘီၣ်ဖိန့ၣ် ပစူၢ်တၢ်က့ၤဒၣ်လၢ နတဲလၢဝ့ၢ်ချၢန့ၣ်နီၤ. စူၢ်တၢ်က့ၤဒၣ်လၢဝ့ၢ်ချၢန့ၣ်ဒီး ဒ်သိးလၢပှၤနီၢ်ပျဲၢ်သၢဂၤန့ၣ်ဒုး ဝဲဟးက့ၤဒၣ်န့ၣ်, ဝဲဟးက့ၤတဲသးအါ တၢ်မၤတခိၣ်ဒုး တၢ်တကျိးပူၤနီၤ ကၠိဖိလၢကၠီၤပၤကမၤသံပှၤဒီးနီၤ. တထံၣ်ညါန့ၣ် ဝဲဟးက့ၤဟးက့ၤဒီးတုၤလၢနတဲတဂၤလၢကစၢ်ဟံၣ် တုၤလၢတဂၤလၢကစၢ်ဃီန့ၣ်, ဒ်သိးလၢနတဲဖိၣ်ဃဲဒီးကၠီၤပၤဖိမုၣ်အီၤဒုးနီၤ, အဝဲအိၣ်ဃုာ်ဝဲဒၣ်ဖဲန့ၣ်နီၤ, အဝဲအိၣ်ဃုာ်ဝဲဒၣ်ဖဲန့ၣ်ဒီး အဝဲတဲဝဲဒၣ်အမါန့ၣ် ဒီးတဲဝဲတမ့ၢ်ဘၣ်အံၤ ဒီးပှၤမုၣ်ပှၢ်ဧၢ, နဟဲအိၣ်ဒီးယၤဖဲန့ၣ် ဒီးနမံဘၣ်ဒီးလီၢ်မံဒုးတဂ့ၤဘၣ်, ဒီးနမ့ၢ်အိၣ်ဒီးနပၢ်ဒုးနီၤ, နကမံဘၣ်လၢလီၢ်ခူခိၣ်လၢကပူၤလုာ်ဖိတဲဝဲ. နမ့ၢ်အိၣ်ဒီးယၤဖဲန့ၣ် ဒီးနကဘၣ်မံလၢနတဲလၢခိလ့ကျါနီၤ, လၢဟီၣ်ခိၣ်ကမူၣ်ခိၣ်လီၤ. ကၠီတဲဝဲတဘၣ်တၢ်နီတမံၤဘၣ်နီၤ. ပှၤနီၤဖိၣ်ဃဲန့ၣ်ဒုး ဝဲကွၢ်ဝဲဒၣ်အမါန့ၣ်နီၤ, ဝဲသူၣ်ကညီၤဘၣ်ဒၣ်ဝဲသးကညီၤဘၣ်ဝဲဒၣ်ယဲတၢ်ဒုးနီၤ, ကဘၣ်ဒုးမံအီၤလၢ ဘၣ်ဃးလၢတၢ်ကၠီၤနီၢ်ခိနီတစဲးဖိဒီးနီၤ, ကဘၣ်တ့အီၤန့ၢ်ဝဲဒၣ်ဒီးအလီၢ်န့ၣ်မး. ဖိၣ်ဃဲန့ၣ်ဒုး ဝဲဟးထီၣ်ဝဲဒၣ်န့ၣ် အဝဲဟးထီၣ်ဝဲဒၣ်န့ၣ်ဒီး ဝဲလဲၤကျီန့ၢ်ညီလၢဝၣ်ဖိန့ၣ်နီၤ, ခံဘိဖိသၢဘိဖိနၤ, ဝဲလဲၤကျီန့ၢ်ဝဲဒၣ်ဝံၤတဘျီညါန့ၣ်ဒုးနီၤ, ဝဲဟးက့ၤကွံလီၤဝဲဒၣ်လံ. ဝဲဟးက့ၤကွံလီၤဝဲဒၣ်တထံၣ်ညါန့ၣ် ဒီးဝဲတ့ထီၣ်န့ၢ်ဝဲဒၣ်လၢနတဲအမါလီၢ်န့ၣ်နီၤ, ဝဲတ့ထီၣ်န့ၢ်ဝဲဒၣ်လၢဝၣ်ထီဒူန့ၣ် ဒီးတ့ထီၣ်န့ၢ်ဝဲဒၣ်ဝံၤတဘျီညါန့ၣ် ဒီးဝဲတဲဝဲဒၣ်အမါန့ၣ်, ကဲ အဒုးတဲဝဲပှၤမုၣ်ပှၢ်ဧၢ, မ့တမံၤမ့တမံၤန့ၣ် ဒီးခဲမုၢ်နၤဒီးမံနၤလၢ ဘၣ်ဃးလၢနီၤ လၢ ဒ်သိးလၢတၢ်တဘ့ၣ်အခိၣ်တဲဝဲဒီး ဒ်သိးလၢယဲဒၣ်တခီန့ၣ် ဒီးယကမံလၢဘၣ်ဃးလၢတၢ်ဖီလာ်လီၤ. ပှၤကၠီတဲဝဲနမၤယါဒုးသ့ဝဲလဲၣ်နၤတဲဝဲ, မ့ၢ်တ့ဘၣ်တ့ဒ်သိးသိးလီၤ တဲဝဲဘၣ်မံဒ်သိးသိးလီၤ, နမ့ၢ်မၤယါန့ၣ် ဒီးသးတမံဘၣ်နီၤ. အ့ဟ့ၣ် ဖိၣ်ဃဲကနၣ်ဝဲတၢ်ဒုးတကျိးပျုၤသ့ဘၣ်နီၤ, ဖိၣ်ဃဲန့ၣ်ဒီးဘၣ်တ့လဲၢ်ထီၣ်ဝဲဘၣ်တ့ဒၣ်ဒ်သိးသိးနီၤ. ပှၤဒ်သိးလၢစီၤပၤဖိမုၣ်အီၤန့ၣ် ဒီးဝဲအဲၣ်ဝဲဒၣ်ဖိၣ်ဃဲန့ၣ်ဒုးဒိၣ်မးယံာ်လီၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲဖိၣ်ဃဲန့ၣ်နီၤ, ဝဲတဲဝဲဒၣ်အမါန့ၣ်, ဝဲတဲဒၣ်အမါန့ၣ် အအံၤ တဲဝဲပှၤမုၣ်ပှၢ်ဧၢ, ဒီးတၢ်တနံၤညါန့ၣ်နီၤ ပှၤ သးကဘၣ်လဲၤဃုကျီလီၤလၢဘၣ်ဃးလၢသ့ၣ်မုၣ်လီၤ, ဒီးသးတလဲၤဃုကျီဘၣ်သ့ၣ်မုၣ်ဒီးနတဲဖးယံာ်ထီၣ်ဖိလံနီၤ. ဒီးတဲဝဲနမ့ၢ်လဲၤဒီးမုၢ်မ့ၢ်ဘၣ်လါမ့ၢ်ဘၣ်န့ၣ် ဟးက့ၤအီၤတဲဝဲ, တုၤလၢမုၢ်ဘၣ်လါဘၣ်န့ၣ် ဒီးသးဟးက့ၤလီၤနီၤ. တထံၣ်ညါန့ၣ်ဖိၣ်ဃဲန့ၣ်ဒုး ဝဲဝံထီၣ်ဝဲဒၣ်ဒီးအဃဲၤတဘ့ၣ်န့ၣ်ဒုး အဝဲလဲၤလီၤနီၤ. အဝဲလဲၤလဲၤလဲၤဝဲန့ၣ် ဒီးလဲၤတုၤလၢပှၢ်ပူၤန့ၣ် မၤပာ်လၢသ့ၣ်မုၣ်ဃိဝါသ့ၣ်တဖၣ်န့ၣ်နီၤ. မၤပာ်ဝဲဒၣ်ဖဲန့ၣ်န့ၣ် ဒီးတၢ်န့ၢ်အီၤလၢအကဒိၣ်ဒုးနီၤ 10 ဘျဲၣ်အံၤ တုၤလၢတၢ်န့ၢ်အကဒိၣ် 10 ဘျဲၣ်န့ၣ် ဒီးမုၢ်ဘၣ်လါဘၣ်န့ၣ်လံ. တုၤလၢမုၢ်ဘၣ်လါဘၣ်န့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဟးက့ၤတုၤလၢဘၣ်ဃးလၢအဒၢးလၢအလီၢ်န့ၣ်, ဟးက့ၤတုၤတဘျီညါန့ၣ် ဒီးပှၤမ့မ့ၢ်လၢအမါတဂၤဒီးဖီအီၣ်မ့ၤဖီအီထံနီၤ တ့အီၣ်တ့အီဒုးဝံၤလၢာ်လံနီၤ. တထံၣ်ညါန့ၣ်ဒုးနီၤ ဝဲအီၣ်တကိးဝဲဒၣ်မ့ၤလၢနတဲဒီမါဝၤခံဂၤန့ၣ်နီၤ. အီၣ်မ့ၤအီထံဝံၤတထံၣ်ညါန့ၣ် ဒီးဝဲတဲဒၣ်မါန့ၣ် ပှၤတဲဝဲပှၤမုၣ်ပှၢ်ဧၢ, ခဲမုၢ်ဆ့ၣ်ကီးဒုးနီၤ သးကဘၣ်လဲၤဝံဆါက့ၤလၢ ဘၣ်ဃးလၢသးသ့ၣ်မုၣ်သ့ၣ်တဖၣ်အံၤ ဒီးလၢဒူပူၤသဝီပူၤသ့ၣ်တဖၣ်န့ၣ်ဒ်တဲဝဲ, ပှၤဒူဖိပှၤသဝီဖိသ့ၣ်တဖၣ်ဒုးနီၤ ဘၣ်တနီၤနီၤဒုးဒီးလိၣ်ဘၣ်သ့ၣ်မုၣ်ဃိဝါလံနီၤ. ဒီးတဲဝဲ မ့ၢ်လဲၤဝံဆါဒီးလဲၤဝံဆါယၤနီၤလၢဂီၤန့ၣ်, မုၢ်ဆ့ၣ်ထီၣ်ဒီးန့ၣ် ဖိၣ်ဃဲန့ၣ်ဒီး ဝဲလဲၤဝံန့ၢ်ကဒါလၢအသ့ၣ်မုၣ်သ့ၣ်တဖၣ်န့ၣ်နီၤ. ဝဲလဲၤဝံန့ၢ်က့ၤဒၣ်လၢအသ့ၣ်မုၣ်သ့ၣ်တဖၣ်န့ၣ် ဒီးဝဲဟးက့ၤဝံဝဲဒၣ်န့ၣ်ဒီး ဝဲလဲၤလီၤဝံဆါလၢ နတဲဒူပူၤသဝီပူၤန့ၣ်နီၤ. ဝဲလဲၤလီၤဝံဆါဝဲဒၣ်လၢဒူပူၤသဝီပူၤန့ၣ် ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး ဟ့ၣ်အီၤလၢကျိဖိစ့ဖိမ့ၢ်တအိၣ်ဘၣ်န့ၣ်ဒီး ဝဲဟ့ၣ်ဒၣ်လၢဘၣ်ဃးလၢဘုဘ့ၣ်ဘုသးနီၤ. ဖိၣ်ဃဲဒုး အဝဲဟးဝံဝဲဒၣ်ဖဲန့ၣ်တဖျၢၣ်ဖိန့ၣ်နီၤ တၢ်လၢနၤနီၤ. တုၤလၢအတၢ်လၢာ်ဝဲန့ၣ် ဒီးဝဲဟးက့ၤဒၣ်န့ၣ်, အဝဲဟးက့ၤန့ၣ် ဒီးပှၤဟ့ၣ်အီၤလၢကျိဖိလၢစ့ဖိန့ၣ်ဒီး ဝဲဟးက့ၤပှ့ၤအီၣ်ပှ့ၤအီဘၣ်ဃးလၢအံသၣ်မိၢ်ဂ့ၤန့ၣ်နီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအမါအိၣ်န့ၣ်, တုၤလၢဝဲဟးက့ၤတုၤလၢအမါအိၣ်န့ၣ် ဒီးဝဲတဲဒၣ်အမါန့ၣ် ပှၤမုၣ်ပှၢ်ဧၢနီၤ, နအိၣ်ဒီးယၤဖဲဒုးနီၤ, နကဘၣ်အီၣ်ဖှီၣ် နကဘၣ်အီၣ်နး, အအံၤဒုးနီၤ, ယမ့ၢ်အီၣ်အံသၣ်ဒုး နကဘၣ်အီၣ်အံသၣ်, ဒီးယမ့ၢ်အီၣ်မိၢ်ဂ့ၤဒုးနီၤ, နကဘၣ်အီၣ်မိၢ်ဂ့ၤလီၤ တဲဝဲ. တလိၣ်ဘၣ်ကၠီ တဲဝဲ, နအီၣ်မ့ၤကဲန့ၣ် ဒီးသးအီၣ်ကဲလီၤနီၤ, ဘၣ်ဃးလၢတၢ်အီၣ်ဝံတၢ်အီၣ်ဆၢသ့ၣ်တဖၣ်န့ၣ်ဒုးဒီး သးတမုာ်သးအီၣ်ဘၣ်နီၤ. တုၤလၢအမါန့ၣ်ဒုး အဝဲတူၢ်ဆါသးလၢနတဲဖိၣ်ဃဲအဂီၢ်န့ၣ်ဒုး ကဲယဲၢ်နၤပှၤန့ၣ် ဒ်သိးလၢနတဲဖိၣ်ဃဲန့ၣ်ဟီန့ၣ် ဒီးတထံၣ်ညါန့ၣ်ဒုးနီၤ ပှၤတၢ်ဖံးတၢ်မၤတအိၣ်အါလၢၤဘၣ်တဘျီညါန့ၣ် ဒီးဝဲအိၣ်ဝဲဒၣ်လၢနတဲဒီမိၢ်ဝၤခံဂၤန့ၣ်နီၤ, ဝဲအိၣ်ဒၣ်ဒ်န့ၣ်နီၤ, ဝဲအိၣ်ဒၣ်ဖဲန့ၣ် ဒီးတနံၤဘၣ်တနံၤနီၤ, တနံၤဘၣ်တနံၤနီၤ ပှၤကထီၣ်ဘးဒီးလၢဒီဒီနွံတီၢ်ပူၤယဲၢ်, ထီၣ်ဘးလၢဒီဒီနွံတဘျီညါန့ၣ်နီၤ ပှၤတၢ်တနံၤ ဒ်သိးလၢဖိၣ်ဃဲန့ၣ်ဒုး တၢ်ကၢၣ်တၢ်ကျူၤထီၣ်သးယဲၢ်, တၢ်ကၢၣ်တၢ်ကျူၤထီၣ်သးန့ၣ် ဒီးဝဲတဲဒီးဝဲဒၣ်အမါန့ၣ်, ဝဲတဲဒီးဝဲဒၣ်အမါန့ၣ် ပှၤတဲဝဲတမ့ၢ်ဘၣ်အံၤ ဒီးပှၤမုၣ်ပှၢ် သးအိၣ်ဘှံးအိၣ်သါဒုးထီၣ်ဘးညီလၢဒီဒီနွံတီၢ်ပူၤလံ, ဒီးသးကလဲၤဟးညီလၢဘၣ်ဃးလၢပှၢ်ပူၤနီတထံၣ်ဧါနၤ တဲဝဲ. ဒီးတဲဝဲဒီးနမ့ၢ်လဲၤတလဲၤယါနီၤ ဖိၣ်ဃဲန့ၣ်ဒီး ဝဲဘိၣ်ထီၣ်ဝဲဒၣ်ဒီးမ့ၤတဘိၣ်ဖိတဲဝဲ, တထံၣ်ညါန့ၣ်နီၤ ဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤနီၤ ဝဲလဲၤတုၤလၢနတဲပှၢ်ပူၤလံ. ဝဲလဲၤတုၤဒၣ်လၢပှၢ်ပူၤတဘျီညါန့ၣ် ဒီးဝဲဟးလူၤဃုကျီဒၣ်လၢနတဲသ့ၣ်မုၣ်န့ၣ်နီၤ, ဝဲဟးလူၤဃုကျီဝဲဒၣ်ဖဲန့ၣ်တစ့ၢ်ဖိန့ၣ် ဘၣ်ဒီးလၢနတဲမုၢ်ထူလီၤလံနီၤ. ဘၣ်ဒီးလၢမုၢ်ထူထီၣ်တဘျီညါန့ၣ်ဒီး ပှၤဖိၣ်ဃဲန့ၣ်ဒုး လီၤဘဲအီၣ်မ့ၤလီၤဘဲအီထံလံနီၤ. လီၤဘဲအီၣ်မ့ၤလီၤဘဲအီထံတဘျီညါန့ၣ်နီၤ ဆိကမိၣ်ဒၣ်လၢကလဲၤအီၣ်မ့ၤလၢနတဲထံကျိနံၤတဖျၢၣ်ဒီး ကလဲၤလီၤအီၣ်မ့ၤလၢထံကျိနံၤဒီး လဲၤကွၢ်ဒၣ်လၢထံဖိကျိတဘိန့ၣ်နီၤ ပှၤအံၤ ဒီးထံချၢတချၢဒီးတအိၣ်လၢၤဘၣ်နီၤ, လီၤသ့ၣ်ညါခဲလၢာ်ကၠီပျီနီၤ ပှၤဖိၣ်ဃဲန့ၣ်ဒုး ကအီၣ်မ့ၤဒီးထံတအိၣ်နိတအိၣ်ဘၣ် ဖိၣ်ဃဲန့ၣ်ဒီး ဝဲလီၤဃုဒၣ်ထံလၢနတဲထံထါတပၤန့ၣ်နီၤ. ဝဲလီၤဃုဒၣ်ထံလၢထံထါတပၤန့ၣ် ဒီးဝဲလီၤလီၤလီၤဒီးပှၤကတၢၢ်ကတၢၢ်လံနီၤ, တထံၣ်လၢနတဲဘၣ်ဃးလၢထံချၢနီတချၢဘၣ်. တၢ်ဒုးမၤလီၤယါလဲၣ်နီၤ တၢ်ဒုး မုၢ်ထူလံဒီး လီၤဘဲအီၣ်မ့ၤလီၤဘဲအီထံလံဒီး တထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲဝံၣ်ထီၣ်ဒီးအခိၣ်လၢနတဲထံခံတပၤန့ၣ်နီၤ. ဝဲဝံၣ်ထီၣ်ဒီးအခိၣ်လၢထံခံတပၤန့ၣ် ဒီးဝဲလဲၤထီၣ်ဒီးဝဲဒၣ်န့ၣ် အဝဲလဲၤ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  ဆိကမိၣ်ဒၣ်လၢထီၣ်လၢထံခံဒုးနီၤ ကတိၤနီၣ်ဒီးထံချၢတချၢယါဒီး တထံၣ်ညါန့ၣ် ဝဲလဲၤလဲၤနီၤ ဝဲထံၣ်ဒၣ်လၢ လၢဖးဒိၣ်အိၣ်ဖဲန့ၣ်တဖျၢၣ်နၤနီၤ. လၢဖးဒိၣ်တဖျၢၣ်န့ၣ်နီၤ ဝဲန့ၣ်ဒုးအိၣ်ဒီးအပူၤတဆိန့ၣ်ဒုးဖးလဲၢ်ဖိယဲနီၤ. ဖးလဲၢ်ဖိန့ၣ် ဖိၣ်ဃဲနီၤ ပှၢ်နီၤ ကစၢ်အဲၣ်ဒိးအီၣ်မ့ၤစ့ၣ်ဒိၣ်ယဲ ဒီးဃုအီထံဃုအီနိတဘၣ်ဘၣ်နၤနီၤ. တထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲလဲၤဝၢ်လီၤဝဲဒၣ်လၢ နတဲလၢဖးဒိၣ်တဖျၢၣ်န့ၣ်အပူၤန့ၣ် ဝဲလဲၤဝၢ်လီၤဝဲဒၣ်လၢလၢဖးဒိၣ်တဖျၢၣ်န့ၣ်အပူၤ တထံၣ်ညါန့ၣ်နီၤ ဝဲဟးလူၤဃုဒၣ်ခံနီၤ ဝဲဝၢ်လီၤဝဲဒၣ်န့ၣ်ဒီး ဝဲထံၣ်ဒၣ်လၢ နတဲထံချၢအိၣ်ဖဲန့ၣ်တချၢယဲနီၤ. ထံချၢအိၣ်ဖဲန့ၣ်တချၢန့ၣ် ဒီးအိၣ်ဝဲဒၣ်လၢ နတဲလၢဒုး ဂ့ၤလၢဝါန့ၣ်သၢဖျၢၣ်ယဲနီၤ ကပြုၢ်ကပြီၤဖဲန့ၣ်နီၤ ပှၤနကွၢ်မ့ၢ်လၢ နတဲမုၢ်ဆါခီနီၤ နတဲလၢပူၤသ့နီၤ ဖိၣ်ဃဲန့ၣ်နီၤ တၢ်လီၤကမၢတၢ်လီၤကမၣ်ဘၣ်လံ အ့ဟ့ဒီးတဲဝဲ တၢ်ကါဒုးဒီးဘၣ်ထံၣ်ဘၣ်နီတဘျီလံနီၤ. တထံၣ်ညါန့ၣ် ဖိၣ်ဃဲန့ၣ်နီၤ ဝဲဘၣ်လီၤဝဲဒၣ်လၢ အမ့ၤဘိၣ်န့ၣ်နီၤ ဝဲဘၣ်လီၤဝဲဒၣ်လၢအမ့ၤဘိၣ်န့ၣ် ဒီးဝဲအီၣ်မ့ၤဝဲအီထံဝဲဒၣ်ဖဲန့ၣ် ဝဲအီၣ်မ့ၤအီထံဖဲန့ၣ်န့ၣ်ဝံၤတဘျီညါန့ၣ် ဒီးဝဲအီထံဒီးပှၤ ထံဒုးစံဖဲညါဒုးနတဲတသ့နတဲဘၣ်ဘၣ်နီၤ ထံဒုးစံကပီၤနီၤ ပှၤ မ့ၢ်ဘၣ်ဃးလၢ မဲာ်ဖိသ့ၣ်တဖၣ်န့ၣ်နီၤ ပှၤအိၣ်ညါဘီရီနီၤ ပဝ့ၢ် ဖိၣ်ဃဲဒုးတဲဝဲဒၣ်တၢ်ကါဒုးဘၣ်ထံၣ်ဘၣ်နီတဘျီလဲၣ်နီၤ. ဖိၣ်ဃဲန့ၣ်နီၤ ဝဲအီၣ်မ့ၤအီထံဝဲန့ၣ် ဒီးဝဲမံနီၤအိၣ်ဘှံးအိၣ်သါဒၣ်လၢ နတဲလၢတဖျၢၣ်န့ၣ်အပူၤန့ၣ်နီၤ ဝဲမံနီၤအိၣ်ဘှံးအိၣ်သါဝဲဒၣ်ဖဲန့ၣ်တထံၣ်ညါန့ၣ် ဒီးဝဲမံကမၣ်သးဖဲန့ၣ်တစ့ၢ်ဖိယဲ ဒ်သိးလၢအမါန့ၣ်ဟီဒုးနီၤ ပှၤနီၤ အိၣ်လၢ လ့ကိပူၤန့ၣ် ဒီးဆိကမိၣ်ဝဲဒၣ်လံ အ့ဟ့ဒီး သးဝၤတဂၤဒီးလဲၤတၢ်ဒီးမုၢ်ဘၣ်လါဘၣ်လံဒီး တထံၣ်လၢဟးက့ၤပၢၢ်ထီၣ်ဒ်လဲၣ်နၤတၢ်ဒုး မ့ၢ်အဘၣ်တၢ်တမံၤမံၤဟီနီၤ ဒ်သိးလၢစီၤပၤဖိမုၣ်တဒါန့ၣ်ဒုးနီၤ ဝဲဆိကမိၣ်တၢ်လၢ နတဲလၢအဝၤဂီၢ်ယဲနီၤ လၢဖိၣ်ဃဲဂီၢ်န့ၣ် ဖိၣ်ဃဲန့ၣ် ဒီးဝဲမံမံပှၤတဖျၢၣ်ဖိဒီးနီၤ ဝဲနီၣ်သးလံ ဝဲနီၣ်သးဒီးအ့ဟ့တၢ်ဒီး မ့ၢ်ပှဲၤနၣ်ရံၣ်ပှဲၤနၣ်ဖီလၢ မ့ၢ်မုၢ်ဟါလံဒီး တယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နီၤ. ဖိၣ်ဃဲန့ၣ်နီၤ ပှၤတထံၣ်ညါန့ၣ် ဒီးဝဲလဲၤဖီၣ်န့ၢ်ဝဲဒၣ်လၢ လၢဂ့ၤလၢဝါခါန့ၣ်တဖျၢၣ်နၤနီၤ. ဝဲလဲၤဖီၣ်န့ၢ်ဝဲဒၣ်ဝံၤတထံၣ်ညါဝဲန့ၣ် ဝဲဘိၣ်တံၢ်ဝဲဒၣ်လၢမူမူနီၢ်နီၢ်နီၤ. ဘိၣ်တံၢ်ဝဲဒၣ်လၢမူမူနီၢ်နီၢ်ဝံၤတဘျီညါန့ၣ်ဒီး ဝဲသ့ၣ်နုာ်ဝဲဒၣ်လၢ နတဲလၢအထၢၣ်ပူၤန့ၣ်နၤ. ဝဲသ့ၣ်နုာ်ဝဲဒၣ်လၢအထၢၣ်ပူၤဝံၤတဘျီညါန့ၣ်နီၤ ဝဲဟးက့ၤလံ. အဝဲဟးက့ၤစံၣ်ထီၣ်ဝဲဒၣ်လၢ နတဲတၢ်ချၢနီၤ ပှၤအံၤ တထံၣ်ညါဒီးမုၢ်လီၤယဲၢ်ဘီဖးယံာ်ထီၣ်လံဒီးနီၤ ဖိၣ်ဃဲန့ၣ်နီၤ တထံၣ်ညါန့ၣ်တၢ်ဒုးဘၣ်က့ၤလီၤတဲဝဲနီၤ. အဝဲဟးက့ၤဒၣ်န့ၣ် အမါန့ၣ်အီၤဒုး လၢနတဲလ့ကိပူၤနီၤ အိၣ်ခိးတအိၣ်ခိး ဖိၣ်ဃဲဒုးဝဲဟးက့ၤလံ. အဝဲဟးက့ၤဟးက့ၤနီၤ, ဝဲဟးက့ၤဝဲဒၣ်ဖဲန့ၣ်ဒုးအိၣ်ညီလၢနတဲတဖျါဖိယဲနီၤ. အိၣ်ညီတဖျါဖိန့ၣ် ဒီးဝဲဟးက့ၤတုၤလၢနတဲတၢ်ခံးလီၤထီၣ်ယဲၢ်ယုာ်လံ. ဝဲဟးက့ၤတုၤန့ၣ် ဒီးအမါန့ၣ်ထံၣ်ဒီးန့ၣ် ဒီးတဲဝဲတမ့ၢ်ဘၣ်အံၤနီၤ တဲဝဲပှၤဖုပှၢ်, နလဲၤတၢ်လၢခံလၢညါဒီး တဲဝဲနဟးက့ၤဆိဒီး နလဲၤတၢ်တဘျီညါဒီး ကလဲၣ်ခီလဲၣ်နၤတဲဝဲ နဟးက့ၤထံၣ်ဒီးမုၢ်ဟါထီၣ်မးကယီကယီဖိ, ပှၤသ့ၣ်ညါဘၣ် အဒုးတဲဝဲပှၤမုၣ်ပှၢ် ကအီၣ်မ့ၤဒီးတဲဝဲ ဟးဃုအီထံ ဟးဃုအီနိတဘၣ်ဘၣ်နၤတဲဝဲ, ဟးဃုအီထံ ဟးဃုအီနိတဘၣ်ဘၣ်ခိၣ်ဃိန့ၣ် ဒီးပှၤအံၤ ဒီးသးလီၤဘဲအီၣ်မ့ၤ သးလီၤဘဲအီထံစ့ဒိၣ်န့ၣ်ဒီး သးလဲၤဝၢ်ဒ်သိးလၢ လၢၢ်တဖျၢၣ်န့ၣ်အကိပူၤန့ၣ်နၤတဲဝဲ, သးလဲၤဝၢ်ဒ်သိးလၢလၢၢ်တဖျၢၣ်န့ၣ်အကိပူၤန့ၣ် ဒီးသးထံၣ်ဒၣ်လၢထံချၢတချၢတဲဝဲ, သးထံၣ်လၢထံချၢတချၢန့ၣ် ဒီးသးဆ့ၣ်နီၤအီၣ်မ့ၤဒၣ်ဖဲန့ၣ်, အီၣ်မ့ၤအီထံဝံၤတဘျီညါန့ၣ်ဒီး တဲဝဲသးမံပသံးဒ်န့ၣ် ဒီးတဲဝဲပှၤနီၤ သးနီၣ်သးဒ်တဲဝဲမုၢ်ဟါလါဟါဒီးတဲဝဲပှၤ, တထံၣ်ညါန့ၣ်ဒုး မ့ၢ်ဘၣ်ဃးလၢအမါန့ၣ်ဒုး တတဲပိၢ်တတဲအါဘၣ် ဒီးဆိကမိၣ်သးလၢ တၢ်ကဲထီၣ်သးဒီးနၤတမံၤမံၤဟီဒီး တဲဝဲပှၤဖုပှၢ်အါ တဲဝဲတၢ်ကဲထီၣ်သးနီတမံၤဝဲလဲၣ်, ဒီးကဲနီၤ ခါက့ၤန့ၣ်ဒုး မ့ၢ်တမံၤမ့ၢ်တမံၤန့ၣ် တဲဝဲ အီၣ်လုၢ်ထံအီၣ်လုၢ်နိမ့ၢ်ဂီၤန့ၣ် ဒီးပအီၣ်မ့ၤအီထံတခီနီၤ. ဖိၣ်ဃဲန့ၣ် ဒီးဝဲအီၣ်လုၢ်ထံအီၣ်လုၢ်နိဝဲဒၣ်ဖဲန့ၣ်ဒုးဝံၤ အီၣ်လုၢ်ထံအီၣ်လုၢ်နိဝံၤအီၤန့ၣ် ဒီးဝဲအီၣ်တကိးမံၤလၢ နတဲဒီမိၢ်ဝၤခံဂၤန့ၣ်နီၤ, အီၣ်မ့ၤအီထံဝံၤတထံၣ်ညါန့ၣ်နီၤ ဝဲမံဝဲဒၣ်န့ၣ် ဝဲမံမံလၢ နတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢ နတဲဒ်သိးဖိၣ်ဃဲန့ၣ်နီၤ, ဝဲတဲဒၣ်အမါန့ၣ် ပှၤတဲဝဲတမ့ၢ်ဘၣ်အံၤ ပှၤမုၣ်ပှၢ်တဲဝဲ, သးမုၢ်သးဟ့ၣ်န့ၢ်နၤတၢ်တမံၤဧါတဲဝဲ, ဒီးနကဟ့ၣ်န့ၢ်ဒီးယၤမနုၤဒုလဲၣ်, အၢ တမ့ၢ်ဘၣ် ဖဲမဟါန့ၣ်ဒုးနီၤ, သးဟးက့ၤဝံၤဘၣ်ဃးလၢလၢၢ်တဖျၢၣ်န့ၣ်ဒီး သးတဟ့ၣ်န့ၢ်ဘၣ်နၤဒံးဘၣ်တဲဝဲ, ဒီးဖဲလဲၣ်နၤတဲဝဲ အိၣ်ဝဲတဲဝဲ အိၣ်လၢထၢၣ်ပူၤန့ၣ်တဲဝဲ ပှၤတထံၣ်ညါန့ၣ် ဖိၣ်ဃဲန့ၣ်ဒီး ဝဲက့ၤဖီၣ်ဒံးဝဲဒၣ်လၢအထၢၣ်ပူၤနီၤ ဝဲဘိၣ်တံၢ်ဃာ်ဒၣ်ဒၣ်လၢနတဲလၢမိၢ်မိၢ်နီၢ်နီၢ်လီၤ. ဒီးတဲဝဲတမ့ၢ်ဘၣ်ဒီး ဒီးတဲဝဲပှၤဖုပှၢ်, နလၢၢ်တဖျၢၣ်ဒီး နကဘၣ်ဘိၣ်ညီတဘၢဘၢညါတဲဝဲ, အါ တဲဝဲဘၣ်ဘိၣ်ဝဲဒီး တဲဝဲ မ့ၢ်နဘိၣ်ဒီးနီၤ ကပြုၢ်ကပြီၤဒီးနီၤ ပှၤတဲဝဲ နမၤတသ့နမၤတဘၣ်ဘၣ်နီၤ. တထံၣ်ညါန့ၣ်နီၤ ဝဲဘၣ်လီၤဒုးန့ၢ်ပၠးဒၣ်လၢနတဲလၢအမါန့ၣ်လီၤနီၤ. ဝဲဘၣ်လီၤဒုးန့ၢ်ပၠးဝဲဒၣ်အမါန့ၣ်နီၤ ဝဲဘၣ်လီၤဝဲဒၣ်ဝံၤတထံၣ်ညါန့ၣ်ဒုးနီၤ အမါကွၢ်န့ၣ်န့ၣ်ဒီး အဆဲးကပြုၢ်ဘၣ်မဲာ်နီၤ ပှၢ်နီၤ အမါဒုးကူၣ်ထီၣ်ခိၣ်ပူၤန့ၣ်နီၤ, အ့ဟ့ဒီးတဲဝဲပှၤဖုပှၢ်ဧၢ, နလၢၢ်တဖျၢၣ်နီၤ တမ့ၢ်လၢဘၣ်ဃးလၢလၢၢ်ကလီကလၤဘၣ်တဲဝဲ ပှၢ်နီၤ တထံၣ်ညါန့ၣ်နီၤ အမါန့ၣ် တၢ်တဲအီၤပှၢ်တဲဝဲ မ့တမံၤမ့တမံၤဒုးဘၣ်ဃးလၢလၢၢ်တဖျၢၣ်ဒုးနီၤ ယက့ၤကၠီၤဒုးန့ၢ်ပၠးလၢ ဘၣ်ဃးလၢယပၢ်တထံၣ်နၤ, အၢ တဲဝဲပှၤမုၣ်ပှၢ်ဧၢ က့ၤတဂ့ၤတဲဝဲ, နမ့ၢ်က့ၤခဲကီးန့ၣ် ဒီးယအိၣ်တ့ၢ်တဂၤဒီး ယအိၣ်တ့ၢ်တမုာ်လၢၤဘၣ်နီၤ, ခဲကီးဒုးနပၢ်ဒုးကမၤသံနၤတဲဝဲ, အၢ တဘၣ်တၢ်နီတမံၤဘၣ်တဲဝဲ, အၢနီၤ ယတဲနၤလိၤလိၤလီၤတဲဝဲ ပှၤမုၣ်ပှၢ်ဧၢ က့ၤတဂ့ၤ က့ၤတဝံၤသးစူၤတဲဝဲ, အၢ တဲဝဲဘၣ်က့ၤဝဲတဲဝဲ လၢၢ်တဖျၢၣ်ဒုးနီၤ ယဆိကမိၣ်ဒုးနီၤ တမ့ၢ်လၢဘၣ်ဃးလၢလၢၢ်ကလီကလၤဘၣ်နီၤ သးကဘၣ်က့ၤကၠီၤဟ့ၣ်န့ၢ်အီၤတထံၣ်တဲဝဲ ခဲမုၢ်ဆ့ၣ်ဒုးနီၤ, ပှၢ်နီၤ မ့ၢ်ဘၣ်ဃးလၢဖိၣ်ဃဲန့ၣ်ဟီဒုး ဝဲဃ့ကညးဒၣ် အမါန့ၣ်နီၤ ဃ့ကညးဝဲဒၣ်ဒုးနတဲတန့ၢ်လၢၤဘၣ် ဒီးကဘၣ်က့ၤကၠီၤန့ၢ်ဝဲဒၣ်လၢအပၢ်န့ၣ်ဒုးနီၤ ကဘၣ်က့ၤကၠီၤဝဲဒၣ်လီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၢ် ဒီမိၢ်ဝၤခံဂၤန့ၣ်ဒုးနီၤ အီၣ်မ့ၤအီထံဒုးဝံၤလံ. အီၣ်မ့ၤအီထံဝံၤတဘျီညါန့ၣ် ဒီးဝဲတဲဒၣ်လၢ နတဲလၢအဝၤဖိၣ်ဃဲန့ၣ်ကဲ အဒုးတဲဝဲပှၤဖုပှၢ်ဧၢ ဒီး နတဲဝဲနကလဲၤပၠးယခံယၤတဲဝဲ, ပှၢ်တဲဝဲသးတလဲၤပၠးနခံဘၣ်, ဒီးသးလဲၤတဘူၣ်ဘၣ်တဲဝဲ, ခဲကီးဒုးပှၢ်တဲဝဲသးလဲၤဝဲန့ၣ် ဒီးခဲကီးဒုးပှၤကမၤသံဘၣ်ဃုာ်ဒီးသးတဲဝဲ, ဒီးတဲဝဲနလဲၤမ့ၢ်တဘူၣ်ဘၣ်န့ၣ် ဒီးနအိၣ်ခိးယၤဖဲဒုးကဲလီၤနီၤ. တထံၣ်ညါန့ၣ်နီၤ မ့ၢ်ဘၣ်ဃးလၢ ဖိၣ်ဃဲအမါစီၤပၤဖိမုၣ်တဒါန့ၣ်နီၤ, စီၤပၤဖိမုၣ်တဒါန့ၣ် ဒီးဝဲဘိၣ်ထီၣ်ဝဲဒၣ်ဒီးလၢၢ်ဂ့ၤတဖျၢၣ်န့ၣ် ဝဲဆွံနုာ်ဝဲဒၣ်လၢ နတဲလၢအထၢၣ်ပူၤန့ၣ်နီၤ. ဝဲဆွံနုာ်ဝဲဒၣ်လၢအထၢၣ်ပူၤဝံၤတဘျီညါန့ၣ် ဒီးဝဲဟးက့ၤဝဲဒၣ်လံ. အဝဲဟးက့ၤ ဟးက့ၤ ဟးက့ၤနီၤ ပှၢ် ဟးက့ၤတုၤဖဲဒူပူၤသဝီပူၤန့ၣ် ဒီးပှၤဒူဖိပှၤသဝီဖိကွၢ်ထီၣ်ဃီဒၣ်န့ၣ်အ့ဒီး မ့ၢ်ယဲဒီးမရၤမုၣ်ပှၢ်ပၢၢ်ထီၣ်ခိၣ်ဖုရံနၢ်ဖုရံတဲဝဲ ပှၤဒိၣ်ဒၣ်တဂ့ၤတဝါနီတစဲးဖိမးနီၤ. ပှၤကညီလၢကွၢ်နီၣ်ဘၣ်သ့ၣ်တဖၣ်န့ၣ်ဒီး ပှၤတဲအီၤစီၤပၤဖိမုၣ်တဒါအံၤ တဲဝဲ, အံၤ ဒီးအပၢ်ဒီးမၢလီၤဝံၤလၢတဲဝဲ ဟးက့ၤဝဲဘူးအီၤ သ့ၣ်ညါဘၣ်တဲဝဲ, မ့ၢ်ဟးက့ၤတပှၢ်တၢၢ်ဒီးအပၢ်ဒီးမၤတပှၢ်တၢၢ်လဲၣ်တဲဝဲ, တထံၣ်ညါနီၤ ပှၤပှၤဒူဖိပှၤတဝီဖိနီၤ ပှၤသူၣ်ကိၢ်သးဂီၤတၢ်လၢနတဲလၢအဂီၢ်ယဲ မ့မ့ၢ်ဒ်သိးလၢ စီၤပၤဖိမုၣ်တဒါလီၤနီၤ ပှၤမ့ၢ်ပိာ်မုၣ်တၢ်လၢတပျံၤတၢ်တဖုးဒီးဘၣ်သူၣ်ဒူသးဒူယဲအီၤနီၤ, ဝဲက့ၤတၢ်န့ၣ် အဝဲက့ၤက့ၤဒီး အဝဲက့ၤတုၤဒၣ်လၢ နတဲစီၤပၤခူဝ့ၢ်ခိၣ်ထီၣ်န့ၣ်, က့ၤတုၤဝဲဒၣ်ဖဲစီၤပၤခူဝ့ၢ်ခိၣ်ထီၣ်ဝဲဒီးနီၤ ပှၤစီၤပၤပျဲၢ်ဖိဘီၣ်ဖိန့ၣ်နီၤ, တၢ်ထံၣ်ဒီးတထံၣ်ဃီန့ၣ်နီၤ ပှၤနီၤ, နကလဲၤနကက့ၤဖဲလဲၣ်တဲဝဲ, နက့ၤဃုနသွၣ်ခိၣ်န့ၣ်တဲဝဲ, ပှၤတထံၣ်ညါန့ၣ်နီၤ ဒ်သိးလၢစီၤပၤပျဲၢ်ဖိဘီၣ်ဖိဒီးတဲဒၣ်မုာ်တံၢ်, တဲဝဲသးခါက့ၤလၢ ဘၣ်ဃးလၢသးပၢ်ဝဲတဲဝဲ, နၤဒုးတမ့ၢ်လၢနက့ၤတုၤလၢနပၢ်ဝဲသးကမၤဝံၤနၤဖဲလီၤ, အ့ တဲဝဲနကမၤယၤသ့ဝဲလဲၣ်, တ အမ့ၢ်လၢနအိၣ်ဖျဲၣ်လီၤယၤတဲဝဲ တမ့ၢ်ဒီးတဲဝဲ, တမ့ၢ်လၢယကဲနဖိဒီးတဲဝဲ, ယကဟးက့ၤလၢဘၣ်ဃးလၢယပၢ်အိၣ်ဒီး နမၤယၤသ့ဝဲလဲၣ်, ပှၤမၤယၤမ့ၢ်သ့န့ၣ် ဒီးကသ့လၢနတဲလၢယပၢ်လီၤနီၤ, တဘျီညါန့ၣ်ဒုး စီၤပၤပျဲၢ်ဖိဘီၣ်ဖိတၢ်န့ၣ် ဝဲကနၣ်ထံယါယဲ, ဝဲကနၣ်ကနၣ်ဒီးဝဲဒီးမ့ၢ်လီၤယနၤတၢ်တခါန့ၣ်နီၤ, ဒီးတထံၣ်ညါန့ၣ် ဒီးဝဲက့ၤလီၤဒီးဝဲဒၣ်ဖဲန့ၣ်တကုးဖိနီၤ, ဝဲက့ၤလီၤဝဲဒၣ်ဖဲန့ၣ်တကုးဖိန့ၣ် စီၤပၤပျဲၢ်ဖိဘီၣ်ဖိဒီးအိၣ်ခိးဒီးနီၤ ဖဲန့ၣ်န့ၣ်ဒုးအိၣ်ညီလၢနတဲလွံၢ်ဂၤယဲၢ်ဂၤယဲၢ်, တုၤလၢဝဲထံၣ်ဒီးဝဲဒၣ်စီၤပၤဖိမုၣ်တဒါတထံၣ်ဃီန့ၣ်နီၤ, ပှၤတဲဝဲဖိဒိၣ်မုၣ်, ဒီးတဲဝဲနဟးက့ၤဃုနသွၣ်ခိၣ်ဟီတံၢ်ဒဲးတဲဝဲ, ဒီးဟးက့ၤဃုဒီးသွၣ်ခိၣ်ယဲလဲၣ် ဒီးယဟးက့ၤလၢဘၣ်ဃးလၢယပၢ်ဝဲ, နၤဒုးတမ့ၢ်လၢနက့ၤတုၤလၢနပၢ်အိၣ်ဘၣ် ဒီးပကမၤဝဲနၤဖဲတၢ်ဘၢၣ်စၢၤလီၤ. ဒီးတဲဝဲသုကမၤယၤန့ၣ် သုဆိကမိၣ်ထံသုဆိကမိၣ်ဆးဝံၤလံဧါတဲဝဲ, ဒီးတဲဝဲဘၣ်ဆိကမိၣ်ထံဘၣ်ဆိကမိၣ်ဆးဒီးမတၤဒုးလဲၣ်နၤနီၤ, ဒီးသုဆိကမိၣ်ဝဲမး ယၤယကဲလၢစီၤပၤဖိမုၣ်တဒါဒီတဂၤညါနီၤ, ယဟးက့ၤဒီးသုကမၤသံယၤ, တမ့ၢ်လၢသုကဲန့ၣ်လၢယပၢ်မးတမ့ၢ်ဒီးတဲဝဲ, ဒ်သိးလၢယပၢ်မ့ၢ်မၤသံယၤဒုးနီၤ ယတူၢ်လိာ်တဲဝဲ, မ့မ့ၢ်လၢအပျဲၢ်ဖိဘီၣ်ဖိသ့ၣ်တဖၣ်ဒီး no way လီၤဝဲန့ၣ်ဒုး no way လီၤနီၤ ဝဲတဲဘၣ်နီၤ, တထံၣ်ညါန့ၣ်နီၤ ပှၤဒုးစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဒီး ဝဲဘှ့ၣ်ပြ့ၣ်နၤနီၤ ဝဲသီၣ်တဘူၣ်ဝဲသဲတဘူၣ်လၢၤဘၣ် ဝဲက့ၤဒီးဝဲဒၣ်န့ၣ်, အဝဲက့ၤက့ၤတုၤဒီးလၢနတဲ ကနုာ်လီၤလၢစီၤပၤအအိၣ်န့ၣ်ဒုးနီၤ အပျဲၢ်အိၣ်ခိးဒီးဖဲန့ၣ်ဒုး ဒီဒူၣ်ဒီထၢယဲနီၤ, တုၤလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဒီး ဝဲထံၣ်ထီၣ်ဝဲဒၣ်လၢ နတဲဒ်သိး စီၤပၤဖိမုၣ်တဒါန့ၣ်ဒီး ဝဲထံၣ်ထီၣ်ဝဲဒၣ်ဒ်သိးလၢစီၤပၤဖိမုၣ်တဒါန့ၣ်နီၤ ပှၤတဲဝဲ, ပှၤတဂၤဒုးဝဲဟးက့ၤဃုသွၣ်ခိၣ်လံမး ဟးက့ၤဒီးကူတဂ့ၤသီတဂ့ၤနီၤ ပှၤပှၤနံၤဆဲးပှၤတဲဆါနီၤ, ဒီးတဲဝဲဖိဒိၣ်မုၣ် နဟးက့ၤဃုဒီးမတၤဒုးလီၤ, နတၢ်ဒုးနဝၤလုၢ်နၤတပှဲၤဘၣ်နဟးက့ၤယၤဒီး ပှၤတထံၣ်ညါန့ၣ် ဒီးတဲဝဲတမ့ၢ်ဘၣ် သးဟးက့ၤလၢသးပၢ်အိၣ်န့ၣ်ဒီး သးတၢ်ဂ့ၤသးတၢ်ကျိၤအိၣ်တဲဝဲ, နက့ၤတုၤလၢနပၢ်အိၣ်ဒီးညီဘၣ်ညီဘၣ်တဲဝဲ, ကမ့ၢ်လၢနီၤ ပဝဲဒၣ်သ့ၣ်တဖၣ်အံၤအိၣ်ခိးလီၤပာ်နခိၣ်ဒီးအိၣ်ထဲ ကမၤနၤလဲၤလဲၤလီၤတဲဝဲ, ပှၤတထံၣ်ညါန့ၣ် တကးလဲၣ်ခီလဲၣ်နၤနီၤ စီၤပၤဖိမုၣ်တဒါန့ၣ် ဆိကမိၣ်လီၤဒၣ်, ယပၢ်ပျဲၢ်ဖိဘီၣ်ဖိသ့ၣ်တဖၣ်ဒီးအိၣ်ထဲကမၤယၤဒီး မ့ၢ်ဆိကမိၣ်ယၤလၢဆၣ်ဖိကီၢ်ဖိဃာ်ကမၤသံယၤကလီကလီအံၤ, အ့ဟ့နီၤ စီၤပၤဖိမုၣ်တဒါန့ၣ် ဒီးဝဲတဲထီၣ်ဝဲဒၣ်န့ၣ်, သုမၤသံယၤန့ၣ် မ့ၢ်သုဆိကမိၣ်ထံသုဆိကမိၣ်ဆးဝံၤလံဧါတဲဝဲ, ဒီးဘၣ်လီၤတဲဝဲ ယၤန့ၣ် တမ့ၢ်လၢယကဲန့ၢ်နဖိမးတမ့ၢ်ဒီးတဲဝဲ အိၣ်လၢသုကမၤသံယၤတဲဝဲ, ဒီးခါက့ၤန့ၣ် ယဟးက့ၤလၢဘၣ်ဃးလၢယပၢ်အိၣ်ဒီးတဲဝဲ, ဒ်သိးလၢယက့ၤမ့ၢ်တုၤလၢယပၢ်အိၣ်န့ၣ်ဒုးနီၤ ယပၢ်န့ၣ်ဒုးမ့ၢ်ဘၣ်မၤသံယၤဒုးနီၤ ယကတူၢ်လိာ်နီၤ မ့မ့ၢ်ဒ်သိးလၢအပျဲၢ်ဖိဘီၣ်ဖိသ့ၣ်တဖၣ်ဒုးဒီး အိၣ်လၢကမၤသံယၤဒုးနီၤ သးတအဲၣ်ဘၣ် သးတအဲၣ်ဘၣ် သုကဘၣ်ပျဲယၤ သုကဘၣ်ပျဲယၤနီၤ ပှၤအံၤ စီၤပၤပျဲၢ်ဖိဘီၣ်ဖိဖဲန့ၣ်သ့ၣ်တဖၣ်န့ၣ်နီၤ ဘၣ်စိလီၤခိၣ်ဖဲန့ၣ်ဒုးကိးဒံးနီၢ်ဂၤဒဲးနီၤ, တထံၣ်ညါန့ၣ် ဒီးဝဲက့ၤလီၤဒီးတုၤလၢအပၢ်အိၣ်န့ၣ်နီၤ, ဝဲက့ၤလီၤတုၤဝဲဒၣ်လၢအပၢ်အိၣ်န့ၣ်ဒီး ဝဲတဲဒၣ်အပၢ်န့ၣ်, ဒီးတဲဝဲပၢ် ယကဲလၢနဖိမုၣ်တဒါဒီတဂၤညါဒီး နပျဲၢ်ဖိနဘီၣ်ဖိသ့ၣ်တဖၣ်ဒီးကလဲၣ်ခီလဲၣ်နၤတဲဝဲ, သးဟးက့ၤဒီးအိၣ်ထဲကမၤသံ သးကမၤဆါသးလဲၤလဲၤဒီးတဲဝဲ, သးဟးက့ၤန့ၣ်ဒီးတၢ်ဂ့ၢ်တၢ်ကျိၤဒုးအိၣ်နီၤ, သးမ့ၢ်တတဲဘၣ်န့ၣ် ဒီးနပျဲၢ်ဖိနဘီၣ်ဖိသ့ၣ်တဖၣ်ဒီးမၤသံသးတဖၣ်ယံာ်လံ, ဒီးသးတဲလီၤပာ်တၢ်ကလုၢ်ဒုးဝံၤလံဒီး နၤဒုးဒီးနတဘၣ်ပၢထီၣ်ဘၣ်ဒီး ပှၤတထံၣ်ညါန့ၣ် ဒီးအဖိမုၣ်တဲအီၤန့ၣ် ကဲပၢ်, ကလိၤလိၤလိၤနကမၤသံယၤန့ၣ် ဒီးခါက့ၤန့ၣ်ဒုးနီၤ ယဟးက့ၤလၢနအိၣ်အံၤ ဘၣ်ဃးလၢတၢ်ပိၢ်တၢ်တဲတၢ်ဒီးနၤဒုးအိၣ်တစဲးဖိတဲဝဲ, ဒီးမတၤဒုးပိၢ်မတၤဒုးတဲအိၣ်လဲၣ်နီၤ အပၢ်န့ၣ်ထုးထီၣ်ဒီးနးဖးထီတဘ့ၣ်အိၣ်ခိးတဲဝဲနီၤ, ဝဲထုးထီၣ်ဝဲဒၣ်လၢ နတဲလၢ အလၢၢ်တဖျၢၣ်လၢအဘိၣ်တံၢ်ဃာ်ဝဲဒၣ်နီၤ, ဝဲဘိၣ်တံၢ်ဃာ်ဒၣ်လၢနတဲလၢကကနးနးနီၤ တထံၣ်ညါန့ၣ်နီၤ ပၢ်တဲအီၤ နမၤဒီးမတၤဒုးတဘိၣ်ဖိလဲၣ်, သးကဟ့ၣ်န့ၢ်ပၠးနၤ ပၢ်တဲဝဲ ဘၣ်လီၤမ့ၢ်ကလ့ နၤဒုးနီၤ ပှၤနကဲထီၣ်ဖိတဂၤဒုးနီၤ တပာ်ကဲမိၢ်တပာ်ကဲပၢ်နီၤ ယတဲနၤဝံၤလံနီၤ လၢခီၣ်ထံးန့ၣ် နမ့ၢ်ကနၣ်ယၤန့ၣ် ဒီးနတအိၣ်ဘၣ်ဖှီၣ်နတအိၣ်ဘၣ်ယာ်ယါအံၤဘၣ်နီၤ, တထံၣ်ညါန့ၣ် ဒီးအဝဲဘၣ်လီၤဝဲဒၣ်ဖဲန့ၣ် ဘၣ်လီၤဒီးဘၣ်လီၤနီၤ, ဘၣ်လီၤဒီးဘၣ်လီၤ, ဝဲဘၣ်လီၤဝဲဒၣ်ဖဲန့ၣ်ဒုး အိၣ်ညီတဖျၢၣ်ဖိယဲဒီး အိၣ်တ့ၢ်က့ၤလၢ နတဲအလီၢ်ခံကတၢၢ်တကထၢန့ၣ်နီၤ, အိၣ်တ့ၢ်က့ၤလၢအလီၢ်ခံကတၢၢ်တကထၢန့ၣ်ဒီး ဝဲဘၣ်လီၤဝံၤတထံၣ်ညါန့ၣ်နီၤ, ကပြုၢ်ဘၣ်ဝဲဒၣ်လၢ နတဲလၢအပၢ်မဲာ်နီၤ, ကပြုၢ်ဝဲဘၣ်ဒၣ်ပၢ်မဲာ်န့ၣ်ဒီး အပၢ်ကူအီၣ်ထီခိၣ်ညါပၢ်နီၤ, တထံၣ်ညါန့ၣ်အ့ၣ်ဒီး အပၢ်န့ၣ်နီၤ ဝဲသးပ့ၤနီၣ်သး ဖဲန့ၣ်အိၣ်ညီလၢတဖျၢၣ်ဖိယဲနီၤ, တထံၣ်ညါန့ၣ် ဒီးအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဟဲကွၢ်ဒၣ်န့ၣ်အ့ၣ်ဒီးတဲဝဲ ကစၢ်စီၤပၤတၢ်ဘၣ်ဒီးမနုၤဒ်လဲၣ်နီၤ, တုၤလၢတစ့ဖိဝဲန့ၣ်ဒုး ဝဲနီၣ်သးလံ ဝဲနီၣ်ထီၣ်သးတဘျီညါန့ၣ်နီၤ, ပှၤတဲဝဲ ဒီးဖိမုၣ်နလဲၤမၤန့ၢ်ဘၣ်ဃးလၢလၢသူလၢပှိၤတဖျၢၣ်ဒုးဖဲလဲၣ်နၤတဲဝဲ, ဘၣ်ဃးလၢလၢသူလၢပှိၤတဖျၢၣ်န့ၣ် ဒီးကဲဝဲဒၣ်လၢယဝၤဖိဃဲန့ၣ်နီၤ, အလဲၤဖီၣ်န့ၢ်ဝဲဒၣ် ဒီးအလဲၤဖီၣ်န့ၢ်ဝဲဒၣ်န့ၣ်ဒုး ဘၣ်ဃးလၢနတဲ တၢ်လီၢ်တၢ်ကျဲန့ၣ်ဖဲလဲၣ်န့ၣ်နီၤ, ဝဲတတဲပျးလၢ ဘၣ်ဃးလၢအဂ့ၢ်အကျိၤယဲၢ်ဘၣ်, ဒီးဘၣ်ဃးလၢလၢတဖျၢၣ်န့ၣ်နီၤ, ဝဲမၢလၢယဟဲဟ့ၣ်လီၤနၤတဲဝဲ, ဝဲမၢလၢယဟဲဟ့ၣ်လီၤနၤန့ၣ် ဒီးအခိၣ်ဃိန့ၣ်နီၤ ယဟးက့ၤကၠီၤန့ၢ်နၤလီၤနီၤ. တထံၣ်ညါန့ၣ် ဒီးဝဲဟ့ၣ်လီၤဒၣ်လၢတဖျၢၣ်န့ၣ်ဒီးလၢအပၢ်အိၣ်န့ၣ်နီၤ, ဝဲဟ့ၣ်လီၤဝဲဒၣ်လၢအပၢ်အိၣ်န့ၣ် ဒီးဝဲတဲတကံၢ်တဲတကိးဒၣ်ဒီးအပၢ်ဖဲန့ၣ်အိၣ်ညီတဖျၢၣ်ဖိယဲနီၤ. တထံၣ်ညါန့ၣ် ဒီးအပၢ်ကွၢ်ဃီၤန့ၣ် ယဖိမုၣ်ဒၣ်အံၤ ဒီး ဝဲမ့ၢ်ကဲပှၤကညီဒ်လဲၣ်ဒ် ဝဲမ့ၢ်ကဲပှၤကညီဒ်လဲၣ်ဒ်လဲၣ်န့ၣ် ဘၣ်ဆၣ်ဒီး ဝဲတသးပ့ၤနီၣ်လၢ ဘၣ်ဃးလၢနီၤ ယတၢ်မၤဘျုးယတၢ်မၤဖှိၣ်အီၤဘၣ်နီၤ. ဝဲမ့ၢ်တဲဆၢယၤဘၣ်ဆၣ်န့ၣ် ဒီးဝဲအဲၣ်ဒံးယၤ ဒီးဝဲလူၤ အဝဲလူၤဒံးယၤ ဒီးတဲဝဲခါကန့ၣ်ဒီးဖိမုၣ်ဧၢနီၤ, နတဟးက့ၤအိၣ်က့ၤလၢခူလၢဝ့ၢ်ဒီးပၢ်ယၤတဲဝဲ, တဲဝဲသးဟးက့ၤအိၣ်ဒီးနၤဒုးတသ့ဘၣ် ပၢ်ဧၢတဲဝဲ, ခါကန့ၣ်ဒီးတဲဝဲလၢန့ၣ်ဟီဒုးသးဝၤန့ၣ်ဟီဒုးဒီး မ့ၢ်ပှၤကညီလၢဖှီၣ်သံယာ်သံနီၤ, အခိၣ်ဃိန့ၣ် ဒီးသးကအိၣ်ဒီးဖဲန့ၣ်လီၤတဲဝဲ, အီၣ်နၤမ့ၢ်ဂ့ၤ ဒီးအီၣ်ဖှီၣ်မ့ၢ်ဂ့ၤ ဒီးသးကအိၣ်ဖဲန့ၣ်လီၤဒီး, ဒီးတဲဝဲဖိမုၣ်ဒီးနမ့ၢ်က့ၤဒီး ယကမၢလီၤလၢယပျဲၢ်ဖိယဘီၣ်ဖိသ့ၣ်တဖၣ်ဒီး လဲၤဝံနၤလၢဘၣ်ဃးလၢတၢ်အီၣ်တၢ်အီတဘုဘ့ၣ်တဘုသးဒီး ပၢ်သးတအီၣ်နတၢ်ဘၣ် ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ. ဝဲတဲဒၣ်ဒီးအပၢ်ဖဲန့ၣ်န့ၣ် တစ့ဖိန့ၣ် ဒီးဝဲဘါလီၤဝဲဒၣ်အပၢ်ဖဲန့ၣ်န့ၣ်နီၤ. ဝဲဘါလီၤဝဲဒၣ်အပၢ်ဖဲန့ၣ်န့ၣ် ဒီးဝဲတဲဒၣ်ပၢ်ဧၢ မ့တမံၤမ့တမံၤန့ၣ် ဒီးသးကဘၣ်က့ၤဒီးလီၤနီၤ. တထံၣ်ညါန့ၣ် ဒ်သိးလၢ စီၤပၤဖိမုၣ်တဒါန့ၣ်နီၤ, စီၤပၤဖိမုၣ်တဒါန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤထီၣ်တထံၣ်ညါန့ၣ်ဒုးနီၤ အပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ဘၣ်ချံးလီၤခီၣ်ဘၣ်စိးလီၤခိၣ်ကိးဒံးနီၢ်ဂၤဒဲးလီၤနီၤ. တထံၣ်ညါန့ၣ်ဒုး အဝဲဟးက့ၤလံ အဝဲဟးက့ၤဟးက့ၤထီၣ်န့ၣ်, အဝဲဟးက့ၤထီၣ်တလၢ လၢနတဲလၢဝ့ၢ်ချၢနၤနီၤ. ဝဲဟးက့ၤထီၣ်တလၢလၢဝ့ၢ်ချၢတထံၣ်ညါန့ၣ်ဒုး ဝဲဟးက့ၤဝဲဒၣ်လံ. အဝဲဟးက့ၤဟးက့ၤနီၤ ပှၤနီၤ, ဒ်သိးလၢနတဲအဝၤန့ၣ် ဆိကမိၣ်ဒၣ်ကလဲၣ်နၤနီၤ, ယမၤနၤဒုးမ့ၢ်က့ၤဒုးမ့ၢ်အိၣ်မူအိၣ်ဂဲၤဘၣ်ဒံးဒုးတကျၢၤလၢၤဘၣ်နီၤ. တထံၣ်ညါန့ၣ်နီၤ ဝဲဟးက့ၤဟးက့ၤဒီး ဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢလ့ကိပူၤတဘျီညါန့ၣ်နီၤ ပှၤတဲဝဲပှၤမုၣ်ပှၢ်ဧၢ, ဆိကမိၣ်နၤလၢနပၢ်ဒုးနီၤ မၤသံနၤလံဧါဒုးတဲဝဲ, နီၤ ယပၢ်န့ၣ်ဒုးနီၤ ပှၤဘၣ်ဒီးဒုးဘူးကမၤသံညါ ကမ့ၢ်လၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ အိၣ်ထဲလၢကမၤသံတၢ်လဲၤလဲၤလီၤနီၤ, အိၣ်ထဲလၢအကကိးအကီၤလဲၤလဲၤလီၤတဲဝဲ, ဒီးနတၢ်ဒုးဂ့ၤလၢနတမၤသံနၤဘၣ်ဒုးတဲဝဲ, အါ မၤသံယၤဘူၣ်ဝဲလဲၣ်နီၤ. တထံၣ်ညါန့ၣ်ဒုးနီၤ ဝဲအိၣ်က့ၤဒၣ်လၢနတဲဒီမိၢ်ဝၤဖဲန့ၣ်န့ၣ်ခံဂၤနီၤ, ဝဲအိၣ်အိၣ်နီၤ ဒ်သိးလၢနတဲကစီၤပၤန့ၣ်ဟီဒုးနီၤ ပှၤတထံၣ်ညါန့ၣ်ဒုး ဝဲနီၣ်ဘၣ်က့ၤဒီးအဖိမုၣ်ယဲ ယဖိမုၣ်နၤအံၤ ဒီးမ့ၢ်ဘၣ်ဒီးယတၢ်မနုၤလဲၣ် ဒီးတဟးက့ၤအိၣ်ဒီးယၤတဲဝဲ, ကအိၣ်ညီဖဲန့ၣ်န့ၣ်နီၤ ပှၤနီၤ, ဒ်သိးလၢအပၢ်န့ၣ်ဒုးမၤတသ့မၤတဘၣ်ယဲၢ်ဘၣ်နၤနီၤ, ဘၣ်တနံၤန့ၣ်နီၤ ဒ်သိးလၢနတဲ စီၤပၤဖိမုၣ်တဒါန့ၣ်နီၤ, စီၤပၤဖိမုၣ်တဒါန့ၣ် ဒီးဝဲတဲဝဲဒၣ်လၢ နတဲလၢ အဝၤဖိဃဲန့ၣ်နီၤ, ပှၤတဲဝဲတမ့ၢ်ဘၣ်အံၤနီၤ ပှၤဖုပှၢ်ဧၢနီၤ, ပအိၣ်ဖဲလ့ကိပူၤတလိၣ်နီၤ ပအိၣ်တၢ်နံၣ်ပှဲၤလါပှဲၤဒ် ပအိၣ်ဘျဲၣ်ထီၣ်လံမၢတဲဝဲ, ဒီးအိၣ်မ့ၢ်ဘျဲၣ်န့ၣ် တဲဝဲကဘၣ်လဲၤအိၣ်က့ၤဖဲလဲၣ်, ဒီးမ့တမံၤမ့တမံၤန့ၣ် ဒီးပက့ၤတ့ထီၣ်ဒီးပဒၢးပလီၢ်လၢဒူပူၤသဝီပူၤယၤတဲဝဲ, ပှၤတထံၣ်ညါန့ၣ်ဖိဃဲကနၣ်ဝဲတၢ်ဒုး တဲဝဲက့ၤတ့ထီၣ်ဒီးဘၣ်ကဘူးဧါတဲဝဲ, အါ က့ၤတ့ထီၣ်ဘူးဝဲဒီးတဲဝဲ တၢ်ကိၢ်တၢ်ဂီၤတၢ်ကီတၢ်ခဲဒုးအိၣ်နီတမံၤဘၣ်အံၤနီၤ, ဒီးတဲဝဲသးမ့ၢ်ဘၣ်က့ၤတ့ထီၣ်န့ၣ် ဒီးသးက့ၤတ့ထီၣ်န့ၢ်နၤတဲဝဲ, အမ့ၢ်တဲဝဲ ပှၤနီၤ တၢ်ခဲကီးန့ၣ် ဒီးပမ့ၢ်အိၣ်ထီၣ်ဒီးပဒံၣ်ဒီးပဖိနီၤတဲဝဲ, ပမ့ၢ်အိၣ်ဒ်သိးလၢပှၢ်ခိၣ်လၢပှၢ်ပူၤယၤဒီးတပ့ၢ်ဘၣ်နီၤ, တထံၣ်ညါန့ၣ် ဖိဃဲန့ၣ်နီၤ, ဝဲမၤပာ်န့ၢ်ဝဲဒၣ်လၢသ့ၣ်ဖိလၢဝၣ်ဖိနီၤ လၢကူကူလၢလၢလၢယဲလီၤနီၤ. ဝဲမၤပာ်ဝဲဒၣ်လၢကူကူလၢလၢတဘျီညါန့ၣ်နီၤ ဖိဃဲန့ၣ်နီၤ ဝဲဟးက့ၤတ့ထီၣ်ဒၢးလၢနတဲသဝီပူၤလံနီၤ. ဝဲဟးက့ၤတ့ထီၣ်ဒၢးလၢသဝီပူၤန့ၣ် ဒ်သိးလၢသဝီသးပှၢ်တဂၤန့ၣ်နီၤ, တ သဝီသးပှၢ်တဂၤန့ၣ် ဒီးမ့ၢ်ပှၤတဂၤလၢသူၣ်တလိၤသးတဘျၢယဲဘၣ်အီၤ, မ့ၢ်ပှၤတဂၤလၢသူၣ်တလိၤသးတဘျၢဘၣ်န့ၣ်ဒီး အဝဲဟဲတဲဒၣ်လၢနတဲဖိၣ်ဃဲန့ၣ်နၤ, ဝဲဟဲတဲဝဲဒၣ်ဖိၣ်ဃဲန့ၣ် ပှၤတဲဝဲဖိဒိၣ် နကဟးက့ၤအိၣ်လီၢ်ကျဲဖဲန့ၣ်နီၤ, မ့ၢ်နဒုးသ့ၣ်ညါဘၣ်ဃးလၢဖါတံၢ်တဝံၤလံဧါ, ဒီးတဲဝဲဒုးသ့ၣ်ညါဝဲလဲၣ်, ဒီးလၢယမါန့ၣ်မ့ၢ် အဝဲမၢလၢယဟးက့ၤတ့လီၤဒီး အ့ဟ့ဒီးနၢ်ရၤဒုဒီးနတၢ်ပာ်ကဲဒီးဒူဖိတဝီဖိဒီးသဝီသးပှၢ်ဒုးဘၣ်အိၣ်လဲၣ်နၤ, ဖါတံၢ်ဧၢနီၤ သးတကျၢၤယဲဘၣ်, ဒီးမ့တမံၤမ့တမံၤန့ၣ်နီၤ နကဘၣ်တဲလၢဘၣ်ဃးလၢသးမါလီၤနီၤ, တထံၣ်ညါန့ၣ် ဒီးစီၤပၤဖိမုၣ်တဒါန့ၣ်ဒုး ဝဲဟဲလီၤလံနၤနီၤ, အဝဲဟဲလီၤတဘျီညါန့ၣ် ဒီးသဝီသးပှၢ်န့ၣ်တၢ်တဲအီၤ, ကဲဖိဒိၣ်မုၣ် နၤဒုးနတၢ်ပာ်ကဲဘၣ်အိၣ်လဲၣ်, နကနုာ်လီၤအိၣ်လၢသဝီတဖျၢၣ်တဖျၢၣ်ပူၤဒီး နကဘၣ်ဒုးသ့ၣ်ညါဒ်သိးလၢပှၤဟံၣ်ခိၣ်ပှၤဃီခိၣ်ယဲဒီး, ဒီးတဲဝဲသးကဘၣ်ဒုးသ့ၣ်ညါမၤမတၤဒုလဲၣ် တဲဝဲ တၢ်လီၢ်တၢ်ကျဲဒီးလီၤဟိလီၤပျီအိၣ်ဒီဒူၣ်ဒီထၢဒီးတဲဝဲ, ပဟးက့ၤတ့ ဒ်သိးလၢနီၤ ပဟးက့ၤတ့ထီၣ်သ့ၣ်ဒီးဘၣ်ဒီးယတၢ်မနုၤလဲၣ်နၤတဲဝဲ, ပှၤတထံၣ်ညါန့ၣ်နီၤ နၤဒုးနီၤ ယတဲဒၣ်ဒုးနီၤ နတပာ်ကဲဒၣ်ဘၣ် ယကလဲၤတဲနၤလၢဘၣ်ဃးလၢစီၤလိၣ်စီၤပၤတထံၣ်ဧဲနၤနၤ, တဲဝဲ လဲၤတဲတခီနီၤ, တထံၣ်ညါန့ၣ် ပှၤဒူဖိပှၤတဝီဖိဒီးသဝီသးပှၢ်န့ၣ် ဝဲလဲၤဝဲဒၣ်လံ အဝဲလဲၤလဲၤနီၤ, အဝဲလဲၤတုၤလၢဘၣ်ဃးလၢနတဲကစၢ်စီၤပၤအိၣ်, အအိၣ်န့ၣ်နၤ, ဝဲလဲၤတုၤဒၣ်လၢကစၢ်စီၤပၤအိၣ်န့ၣ် ဒီးဝဲတဲဝဲဒၣ်ပှၤအံၤ တဲဝဲတမ့ၢ်ဘၣ်အံၤနၤ ကစၢ်စီၤပၤတဲဝဲ, ခါကန့ၣ်ဒုး ပှၤဒီမိၢ်ဝၤဒုးအိၣ်ခံဂၤနၤတဲဝဲ, ပှၤဒီမိၢ်ဝၤခံဂၤန့ၣ် ဒီးတၢ်ပာ်ကဲဒုးအိၣ်ဘၣ်နၤတဲဝဲ, ကဟဲနုာ်လီၤအိၣ်ဖဲဒူပူၤတဝီပူၤန့ၣ် ဒီးတဒုးသ့ၣ်ညါဘၣ်ဃးလၢ နတဲသဝီသးပှၢ်ဒ်သိးလၢပှၤဟံၣ်ခိၣ်ပှၤဃီခိၣ်ဘၣ်, အ့ဟ့ဒီးကစီၤပၤန့ၣ်နီၤ ဝဲတသ့ၣ်ညါဝဲဒၣ်လၢ နတဲလၢအဖိမုၣ်ဒီးအမၤဖိၣ်ဃဲယဲဘၣ်နီၤ, ကစီၤပၤန့ၣ်ဒုးဝဲပှံၢ်ယဲနၤ တထံၣ်ညါန့ၣ်ဒုး, ကစီၤပၤဒီးပျဲၢ်ဖိဘီၣ်ဖိဒီးသဝီသးပှၢ်န့ၣ်ဒုးနီၤ ဝဲဟဲလီၤလံ အဝဲဟဲဟဲဝဲဒၣ်ဖဲန့ၣ်အိၣ်ညီလၢ နတဲတဖျါဖိယဲနီၤ, အဖိမုၣ်ဒီးဖိၣ်ဃဲန့ၣ်ကွၢ်ဃီၤဒၣ်န့ၣ် တထံၣ်ညါဒုးတဲဝဲပသံလံဧါဒီး ပှၤမုၣ်ပှၢ်ဧၢ, ပှၤလဲၤကိးန့ၢ်ပှၤလၢ ဘၣ်ဃးလၢစီၤလိၣ်လၢစီၤပၤလံ လဲၤကိးဒၣ်ဝဲတဲဝဲ, လိၣ်ကိၢ်ရ့ၣ်နီၤ ပှၤဖုပှၢ်ဧၢ, တထံၣ်ညါန့ၣ် ဒီးအဝဲဟဲဟဲဖဲန့ၣ်န့ၣ် တစ့ဖိန့ၣ် ကဲဖဲလဲၣ်အိၣ် ဟဲထီၣ်တထံၣ်နီၤ, တထံၣ်ညါန့ၣ် ဒီးဝဲဟဲထီၣ်ဆူဒၣ်လၢ နတဲလၢဖိၣ်ဃဲန့ၣ်နီၤ, ဒ်သိးလၢ နတဲကစီၤပၤဟီန့ၣ်နီၤ ဝဲကွၢ်နီၣ်ဝဲဒၣ်အမၤဖိၣ်ဃဲဒီးတဘၣ်ဒိၣ်ဒိၣ်လၢၤဘၣ်နီၤ, ဒီးတဲဝဲဖိဒိၣ် နၤရၤဒုးပှၤတဲနတၢ်ဒုးနၢ်ပူၤနၢ်တ့ၤဘၣ်အိၣ်လဲၣ်နၤတဲဝဲ, ဒီးပသ့ၣ်ညါဝဲလဲၣ် တၢ်ယမါဒီးမၢလၢယဟးက့ၤတ့ထီၣ်ဒီး ယဟးက့ၤတ့ထီၣ်ဝဲန့ၣ်, နတဲလၢယၤဒုးနတဲတသ့ဘၣ်, ဒီးတဲဝဲတမံၤတမံၤဂ့ၤန့ၣ်မး နကဘၣ်တဲဒ်သိးလၢ ကဲဒၣ်လၢယမါန့ၣ်တဲဝဲ, ကဲဒီးမ့တမံၤမ့တမံၤန့ၣ်နီၤ ကိးလီၤန့ၢ်လၢဘၣ်ဃးလၢနမါတထံၣ်နီၤ, ဝဲကိးလီၤဝဲဒၣ်အမါန့ၣ် ဝဲကိးလီၤဝဲဒၣ်အမါန့ၣ်ဒီးအမါဟဲလီၤလံ, အမါဟဲလီၤဒီးအပၢ်ကွၢ်ဃီၤတထံၣ်န့ၣ် ဘၣ်လၢသးဖိမုၣ်လီၤဒီး, ပှၤတထံၣ်ညါန့ၣ် နဘၣ်လီၤပၢ်တဲဝဲနကိးသး, တမ့ၢ်ဘၣ် တဲဝဲဖိတဒါဧၢ, ဆိကမိၣ်သးလၢပှၤဂုၤပှၤဂၤဟးက့ၤတ့ထီၣ်ဒီးဟးက့ၤတ့ထီၣ်လီၤဒီးဘၣ်လၢနၤဟီဒီးတဲဝဲ, ပှၤတထံၣ်ညါန့ၣ် ဒ်သိးလၢသဝီသးပှၢ်န့ၣ်ဒီး ဝဲကၠီၣ်ထံသးလၢဒီးနီၤ ဝဲကၠီၣ်ထံသးဖဲန့ၣ်န့ၣ် ဒီးတဲဝဲနဖိမုၣ်လၢတဲဝဲကစၢ်စီၤပၤ, ဒီးသးဖိမုၣ်ဒီးတဲဝဲသးဖိမုၣ်ဒီးဟးအိၣ်လၢဘၣ်ဃးလၢပှၢ်ခိၣ်လၢပှၢ်ပူၤအနံၣ်ပှဲၤလါပှဲၤလံဒီး အိၣ်ဝဲဒၣ်ဒီးဘျဲးထီၣ်လံယၤဒီးနီၤ, ပှၤ သးဝဲဒၣ်ဒုးသးတသ့ၣ်ညါယဘၣ်ဒီး ပှၤဒူဖိပှၤတဝီဖိသ့ၣ်တဖၣ်ဒီးတတဲပၠးသးယဘၣ်, သးဝဲဒၣ်ဒီးသးကဲထီၣ်လၢဟံၣ်ခိၣ်ဃီခိၣ်ဒီးတယံာ်တယံာ်ဘၣ် ဂ့ၤလံတဲဝဲ, မ့မ့ၢ်ကန့ၣ်ဒီးတဘၣ်တၢ်နီတမံၤဘၣ်ကဲ, ပှၤဒူဖိပှၤတဝီဖိဖဲသ့ၣ်တဖၣ်အံၤ ဒီးနကဘၣ်တ့စၢၤလၢဘၣ်ဃးလၢနီၤ, ယမၤဖိၣ်ဃဲဒီးတဲဝဲ သုကဘၣ်မၤစၢၤအီၤဒုးကိးဒံနီၢ်ဂၤဒဲးလီၤ, ဒီးမ့ၢ်ဘၣ်မၤစၢၤဒုးမၤစၢၤယၤ သဝီသးပှၢ်သ့ၣ်န့ၣ်သီဒီးအါ တဲဝဲသးမၤစၢၤယဲတဲဝဲ, တထံၣ်ညါဘၣ်န့ၣ် ကၠီၤလိၣ်ကၠီၤပၤဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်န့ၣ်ဒုးနီၤ, ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢအခူလၢအဝ့ၢ်န့ၣ် တထံၣ်ညါန့ၣ် ပှၤတ့စၢၤတၢ်လၢ နတဲလၢဖိၣ်ဃဲအဒၢးလံနီၤ, ပှၤတ့ဝဲဒၣ်ဖဲန့ၣ်ဒုးကိးညါလၢ ခံသီဖိအသၢသီဖိန့ၣ် ဒီးဖိၣ်ဃဲန့ၣ်ဒုးနီၤ, ဝဲတ့ဒီးဝဲတ့လီၤတဝံၤလံနီၤ, ပှၤဒူဖိပှၤတဝီဖိဖဲန့ၣ်သ့ၣ်တဖၣ်န့ၣ်နီၤ, အဲၣ်ဘၣ်က့ၤအီၤ ဒီးဒ်သိးလၢသဝီသးပှၢ်သ့ၣ်တဖၣ်န့ၣ်ဒုးနီၤ အဲၣ်ဘၣ်က့ၤအီၤယဲနီၤ, တၢ်ဒုးပှၤ စီၤပၤဖိမုၣ်တဒါဒီတဂၤညါန့ၣ် တသ့ၣ်ညါနီတစဲးဘၣ်နီၤ, တထံၣ်ညါန့ၣ် ဒ်သိးလၢ နတဲဒ်သိးဖိၣ်ဃဲန့ၣ်ဟီန့ၣ်နီၤ, ဝဲတဲဝဲဒၣ်အမါန့ၣ် အအံၤ တဲဝဲပှၤမုၣ်ပှၢ်ဧၢနီၤ, ခါကန့ၣ်န့ၣ် ဒီးလၢဘၣ်ဃးလၢနီၤ, ယလဲၤအိၣ်ဘှံးအိၣ်သါလၢထံချၢးလၢလၢၢ်ပူၤတလိၣ်န့ၣ် ဒီးလၢၢ်ဒုးအိၣ်တ့ၢ်ခံဖျၢၣ်ဒံး တဲဝဲ, ယမ့ၢ်လဲၤဟံးန့ၢ်က့ၤန့ၣ် ဘၣ်ဃးလၢပှၤဒူဖိပှၤတဝီဖိဖဲသ့ၣ်တဖၣ်န့ၣ်နီၤ, ကကဲဒိၣ်ထီၣ်ကကဲထီထီၣ်တဲဝဲ ဒီးပဟးက့ၤမၤဘူၣ်အီၤ, ဒီးတဲဝဲဒီးနမ့ၢ်လဲၤဟံးဒီးလဲၤဟံးယၤနီၤ, တထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢဖိၣ်ဃဲန့ၣ်ဟီဒုးဒီး အဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤနီၤ, အဝဲလဲၤတုၤလၢဘၣ်ဃးလၢထံကျိတဘိန့ၣ်, ဝဲလဲၤတုၤဝဲဒၣ်လၢထံကျိတဘိန့ၣ် တထံၣ်ညါန့ၣ်ဝဲန့ၣ် အဝဲဃီၤထီၣ်ဒီးလၢနတဲထံကွၢ်ခံတပၤန့ၣ်နၤ, ဝဲဃီၤထီၣ်ဒီးလၢထံကွၢ်ခံတပၤန့ၣ်ဝဲန့ၣ် ဒီးဝဲလဲၤလဲၤတုၤလၢအလၢပူၤတလိၣ်န့ၣ်နီၤ. ဝဲလဲၤလီၤတုၤဝဲဒၣ်လၢအလၢပူၤတလိၣ်န့ၣ်တဘျီညါန့ၣ်ဝဲန့ၣ် ဒီးဝဲလဲၤဝၢ်ဖဲတဲလၢကိာ်ပူၤန့ၣ်နၤ. ဝဲလဲၤဝၢ်ဝဲဒၣ်ဖဲလၢကိာ်ပူၤန့ၣ် ဒီးဝဲလဲၤလဲၤလဲၤတုၤလၢဘၣ်ဃးလၢနတဲ လၢဂ့ၤလၢဝါအိၣ်တ့ၢ်ခံဖျၢၣ်န့ၣ်, လဲၤတုၤဝဲဒၣ်လၢလၢဂ့ၤလၢဝါအိၣ်တ့ၢ်ခံဖျၢၣ်န့ၣ်တဘျီညါဝဲန့ၣ် အဝဲဖီၣ်န့ၢ်ဝဲဒၣ်ဝံၤတဘျီညါန့ၣ်ဒီး ဝဲဘိၣ်ထီၣ်ဝဲဒၣ်လၢနတဲလၢမူးမူးနီၢ်နီၢ်လီၤနီၤ. ဝဲဘိၣ်ထီၣ်ဝဲဒၣ်လၢမူးမူးနီၢ်နီၢ်ဝံၤတထံၣ်ညါန့ၣ်ဒုးနီၤ ပှၢ် ဖိၣ်ဃဲန့ၣ်ဒုးနီၤ ဝဲဃၣ်ခိၣ်ဝဲဟးက့ၤလံနၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢဘၣ်ဃးလၢနတဲလၢအကစၢ်ဒၢလၢအကစၢ်လီၢ်န့ၣ်, တုၤလၢဝဲဟးက့ၤတုၤဝဲဒၣ်လၢအကစၢ်ဒၢကစၢ်လီၢ်တဘျီညါန့ၣ်ဝဲဒီးနီၤ ပှၢ်တထံၣ်ညါန့ၣ် အအံၤတဲဝဲ ဘၣ်ဃးလၢလၢတခါဒုးအိၣ်ခံဖျၢၣ်ဒံးနီၤ ပှၤမုၢ်ပှၢ် မ့တမံၤမ့တမံၤအီၤန့ၣ် ဒီးပကပာ်ဃာ်တဖျၢၣ်, ဒီးလၢအဝဲတဖျၢၣ်န့ၣ်ဒီး လဲၤကၠီၤန့ၢ်နပၢ် ဒီးနပၢ်ဟးဆါတၢ်လီၢ်တၢ်ကျဲမ့ၢ်အိၣ်န့ၣ် ဒီးမၢဆါကွံာ်နီၤ. တထံၣ်ညါန့ၣ် စီၤပၤဖိမုၣ်တဒါန့ၣ်နီၤ ဝဲကၠီၤထီၣ်ဝဲဒၣ်ဒီးလၢဖဲန့ၣ်တဖျၢၣ်, ဝဲကၠီၤထီၣ်ဝဲဒၣ်လၢလၢဂ့ၤလၢဝါန့ၣ်ဝဲန့ၣ် ဒီးဝဲလဲၤလီၤဝဲဒၣ်လၢနတဲလၢအပၢ်အိၣ်န့ၣ်နၤ. ဝဲလဲၤဝဲဒၣ်လၢအပၢ်အိၣ်န့ၣ် ဒီးဝဲလဲၤတုၤဝဲန့ၣ်နီၤ ဝဲဘါလီၤဝဲဒၣ်အပၢ်န့ၣ်လၢနတဲလၢကကနၤနၤယ့လီၤ. ဘါလီၤဝဲဒၣ်အပၢ်လၢမူးမူးနီၢ်နီၢ်ဝဲန့ၣ် ဒီးခါကန့ၣ်ဒီးပၢ်ဧၢ တဲဝဲ, ဘၣ်ဃးလၢ သးဟဲကၠီၤန့ၢ်ဒီးနၤလၢလၢလၢအကသီတဖျၢၣ်တဲဝဲ, ဖဲလဲၣ်နၤတဲဝဲ. တထံၣ်ညါန့ၣ် ဒီးဝဲဟ့ၣ်လီၤဝဲဒၣ်လၢအပၢ်န့ၣ်နၤ. ဝဲဟ့ၣ်လီၤဝဲဒၣ်အပၢ်န့ၣ် အပၢ်န့ၣ်ဘှၣ်လီၤဘှၣ်လီၤပှၤတထံၣ်ညါန့ၣ် တဲဝဲ, လၢတဖျၢၣ်ဒီးနကမၤယါလဲၣ်နၤတဲဝဲဖိမုၣ်, ဒီးတမ့ၢ်ဘၣ်မး ဒ်သိးလၢယဝၤန့ၣ်ဝဲဒီး ဝဲမၢလၢနဆါန့ၢ်အီၤမးတဲဝဲ. ပှၤတဲဝဲဆါဒုးနီၤ ပှၤပှ့ၤဒၣ်ဒုးဘၣ်ကန့ၢ်ဧါတဲဝဲ, ဒီးမ့တမံၤမ့တမံၤန့ၣ် ဒီးသးတကိးလၢကဲကၠီၤလိၣ်ကၠီၤပၤဒုးအိၣ်ယဲၢ်တဲဝဲ. ပှၤတထံၣ်ညါန့ၣ်ဒီးမုၢ်ဆ့ၣ်ထီၣ်ဒီးတဂီၤနၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် စီၤပၤဒီးပျဲၢ်ဖိဒီးဘီၣ်ဖိဒီး ဝဲဝံထီၣ်ဝဲဒၣ်လၢလၢတဖျၢၣ်န့ၣ်နၤ. ဝဲဝံထီၣ်ဝဲဒၣ်လၢလၢတဖျၢၣ်န့ၣ် ဒီးဝဲလဲၤကၠီၤဆါဝဲဒၣ်လၢ အတကိးလၢကဲစီၤပၤခူဝ့ၢ်ဖဲန့ၣ်တဖျၢၣ်ယဲၢ်. ဝဲလဲၤကၠီၤဝဲဒၣ်ဖဲန့ၣ်န့ၣ်တုၤတဘျီညါလီၤန့ၣ်နီၤ ဝဲထုးထီၣ်ပၠးဝဲဒၣ်ပှၢ်တဲဝဲဒိၣ်ကု, မ့ၢ်နကပှ့ၤလၢတဖျၢၣ်ဒံးဧါ တဲဝဲ လၢတဖျၢၣ်ဒီးနီၤ ပှၢ်တဲဝဲကကနၤနၤလီၤနီၤ. ဖဲလဲၣ်နၤဒိၣ်ဖုတဲဝဲ ကွၢ်ပၠးဝဲတထံၣ်ယဲၢ်နၤနီၤ. တထံၣ်ညါန့ၣ်ဒီးဝဲထုးထီၣ်န့ၢ်ဝဲဒၣ်န့ၣ်နီၤ ဝဲဘှၣ်လီၤဒီးဘှၣ်လီၤနီၤ ဘှၣ်လီၤဒီးဘှၣ်လီၤနီၤ. ပှၢ်နီၤ တထံၣ်ညါန့ၣ် ဝဲဘှၣ်လီၤဒၣ်ဝံၤလံ ဒီးစီၤပၤကွၢ်ဒ်န့ၣ်ဖုးသံပျီၢ်ဂီၤဒီးတဲဝဲဒိၣ်ဖု, နလၢတဖျၢၣ်ဒီးအပှ့ၤဒုးကနၣ်ဘူၣ်ယၤလီၤ. ဒီးသ့ၣ်ညါဝဲလဲၣ် ပှၤကွၢ်လၢအပှ့ၤဒီးအကစၢ်လဲၣ်န့ၣ်နီၤ. တထံၣ်ညါန့ၣ် ဒီးတဲဝဲ မ့တမံၤမ့တမံၤအီၤန့ၣ်နီၤ သးကဟ့ၣ်နၤနီၤ. ပှၤတထံၣ်ညါန့ၣ် ဝဲဟ့ၣ်လီၤဒၣ်ကျိၣ်ဖိစ့ဖိန့ၣ် ပှ့ၤညီလၢ နတဲလ့ၣ်သၢခိၣ်ယဲၢ်နီၤ. ပှ့ၤညီလၢလ့ၣ်သၢခိၣ်န့ၣ် ဒီးအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ဘၣ်ဟးက့ၤဆၢဒၣ်လံ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲစီၤပၤခူစီၤပၤဝ့ၢ်လၢဖဲန့ၣ်တဖျၢၣ်န့ၣ်နီၤ. ဝဲဟးက့ၤတုၤဒၣ်လၢစီၤပၤခူစီၤပၤဝ့ၢ်ဖဲန့ၣ်တဖျၢၣ်န့ၣ်ဝဲန့ၣ်နီၤ မ့ၢ်ဘၣ်ဃးလၢနတဲ စီၤပၤပျဲၢ်ဖိဘီၣ်ဖိနီၤ စီၤပၤမၢလီၤလံကဲ လဲၤတဲဘၣ်လၢဘၣ်ဃးလၢယဖိမုၣ်တဒါဒ်အံၤနီၤ မၢလၢဟဲဖီၣ်န့ၢ်က့ၤလၢဘၣ်ဃးလၢကျိၣ်ဖိစ့ဖိသ့ၣ်တဖၣ်အံၤနီၤ. တထံၣ်ညါန့ၣ် ဒီးဝဲလဲၤတဲဘၣ်ဝဲဒၣ်စီၤပၤဖိမုၣ်တဒါဘၣ်န့ၣ်နီၤ. ပှၤစီၤပၤဖိမုၣ်တဒါန့ၣ်ဒုးဝဲဟဲထီၣ်လံ. အဝဲဟဲဟဲထီၣ်ဝဲန့ၣ်ဒီး ဝဲထီၣ်တုၤလၢဘၣ်ဃးလၢနတဲလၢအပၢ်ခူအပၢ်ဝ့ၢ်န့ၣ်, ဝဲဟဲထီၣ်တုၤလၢအပၢ်ခူအပၢ်ဝ့ၢ်န့ၣ်ဒီး တထံၣ်ညါန့ၣ် ပှၤ အပၢ်ဒ်န့ၣ်ဟးက့ၤကၠီၤကျိၣ်ဖိစ့ဖိဒုးဒီဒူၣ်ဒီထၢနီၤ. တထံၣ်ညါန့ၣ် ကဲ အဒုးပၢ်ဧၢ တဲဝဲသးကမၤဒုးတလ့လီၤတဲဝဲ, အဝဲခံလံန့ၣ် အဒုးနီၤ တဲဝဲသးကမၤဒုးတလ့လီၤနီၤ, မ့ၢ်ဘၣ်ဃးလၢအဝဲတလ့နီၤ ဒီးသးကနီၤလီၤလၢပှၤဒူဖိတဝီဖိ, ဒ်သိးလၢအဝဲတလ့န့ၣ်ဟီန့ၣ် ဒီးဟံးနၤနီၤ. တထံၣ်ညါန့ၣ် အၢ တဲဝဲ မ့မ့ၢ်ကန့ၣ်တကန့ၣ်ယါ, အပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး တၢ်ဟဲလီၤစၢၤန့ၢ်ဝဲန့ၣ်, တၢ်ဟဲလီၤစၢၤန့ၢ်အီၤတုၤတထံၣ်ညါန့ၣ်နီၤ ပှၤဖိၣ်ဃဲကွၢ်န့ၣ်ဒီးဖုးသံပျီၢ်ဂီၤအၢ တဲဝဲ, ကျိၣ်ဖိစ့ဖိပှဲၤပှဲၤဒုးဘၣ်ထံၣ်ဘၣ်နီတဘျီလဲၣ်နၤတဲဝဲ. အပျဲၢ်ဖိဘီၣ်ဖိဟဲပာ်လီၤလီၤန့ၢ်အီၤဝံၤတထံၣ်ညါန့ၣ်ဝဲန့ၣ် ဒီးအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဝဲဟးက့ၤထီၣ်ဝဲဒၣ်န့ၣ်, ဒ်သိးလၢနတဲဖိၣ်ဃဲန့ၣ်ဟီဒုးနီၤ, အဝဲတဲဝဲဒၣ်လၢပှၤဒူဖိပှၤတဝီဖိန့ၣ် ဝဲတဲဝဲဒၣ်ပှၤဒူဖိပှၤတဝီဖိန့ၣ်နီၤ ကဲ, အဒုးတဲဝဲခွါသ့ၣ်ဧၢ ဒီးလဲၤတဲဘၣ်လၢဘၣ်ဃးလၢတဝီသးပှၢ်တထံၣ်နၤတဲဝဲ, အၢ ဒီးမ့ၢ်ဘၣ်လဲၤတဲဘၣ်န့ၢ်နၤဒုးကလဲၤတဲဘၣ်န့ၢ်နၤနီၤ. တထံၣ်ညါန့ၣ်ဒုးနီၤ ပှၤလဲၤတဲဘၣ်ဝဲဒ်သိးလၢနတဲတဝီသးပှၢ်န့ၣ်, ပှၤလဲၤတဲဘၣ်ဝဲဒ်သိးလၢတဝီသးပှၢ်န့ၣ်ဝဲန့ၣ်ဒုး တဝီသးပှၢ်န့ၣ်ဒုးဝဲဟဲလီၤနၤ. အဝဲဟဲဟဲန့ၣ်ဒီး အဝဲဟဲတုၤလၢဘၣ်ဃးလၢနတဲလၢ ဒ်သိးလၢဖိၣ်ဃဲအိၣ်န့ၣ် ဝဲဟဲတုၤဝဲဒၣ်လၢဖိၣ်ဃဲအိၣ်တထံၣ်ညါန့ၣ်ဝဲဒုးနီၤ, ဝဲစးထီၣ်ဒိးဝဲဒၣ်လၢနတဲဖိၣ်ဃဲန့ၣ် ဒီးဘၣ်ဒီးယတၢ်မနုၤလဲၣ်နၤ တဲဝဲဖိဒိၣ်ဖိၣ်ဃဲ, ပှၤတဲဝဲတမ့ၢ်ဘၣ်ဒီး ခါကန့ၣ်ဒုးကိးဖှိၣ်န့ၢ်ယၤလၢ နပှၤဒူဖိပှၤတဝီဖိတထံၣ်မး, မ့ၢ်လၢဟဲအိၣ်ဖှိၣ်ဘၣ်ဃးလၢယဒၢးဒုးကိးဒံနီၢ်ဂၤဒဲးတဲဝဲ, ဒီးမ့ၢ်ဘၣ်ကိးအိၣ်ဖှိၣ်န့ၢ်နၤဒီးကိးအိၣ်ဖှိၣ်န့ၢ်နၤနီၤ ဒ်သိးလၢတဝီသးပှၢ်န့ၣ်ဒီး ဝဲကိးအိၣ်ဖှိၣ်ဒၣ်လၢပှၤဒူဖိပှၤတဝီဖိဒုးဖဲန့ၣ်နီၤ, ပှၤဒူဖိပှၤတဝီဖိအိၣ်ဖဲလဲၣ်အိၣ်ဖှိၣ်လီၤနီၤ, ဟဲအိၣ်ဖှိၣ်ညါကိးဒံနီၢ်ဂၤဒဲးနီၤ, ဟဲအိၣ်ဖှိၣ်ဒုးလၢာ်လံဧါနီၤ, တထံၣ်ညါဒုးလၢာ်လံနၤနီၤ, တုၤလၢလၢတဘျီညါန့ၣ်ဝဲန့ၣ် ဒီးမ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်ဒုး ဒ်သိးလၢဖိၣ်ဃဲန့ၣ်ဒုး ဝဲနီၤလီၤဝဲဒၣ်ဖဲန့ၣ် ဝဲနီၤလီၤဝဲဒၣ်ဖဲန့ၣ်နီၤ, တဂၤလၢကူကူလၢလၢနီၤ, တဂၤလၢဖံးအီၣ်သ့မၤအီၣ်သ့န့ၣ်နီၤ, ဝဲနီၤဝဲဒၣ်ဖဲန့ၣ်ဒုးနီၤ, ပှၤတဂၤဝံၤတဂၤ တဂၤဝံၤတဂၤနီၤ, ဝဲနီၤဝဲဒၣ်တုၤလၢနတဲ အစ့တလ့ၣ်ဒုးနီၤ ခဲလၢာ်ကၠီပျီန့ၣ်နီၤ, တထံၣ်ညါန့ၣ် ပှၤပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး သူၣ်ခုသးခုနီၤ, တထံၣ်ညါန့ၣ်တဲဝဲပှၤနီၤ ပဖံးအီၣ်မၤအီၣ်မ့ၢ်ထီၣ်မ့ၢ်ထီဒုးနီၤ ဝဲဒုး ဘၣ်ဃးလၢပဒူပတဝီတဖျၢၣ်ဒုး ပှၤနီၢ်ဖှီၣ်ပှၤနီၢ်ယာ်ဒုးတအိၣ်လၢၤဘၣ်နၤတဲဝဲ, ကအိၣ်က့ၤထဲဘၣ်ဃးလၢပှၤတၢ်အိၣ်ပှၤတၢ်ယၢၤလီၤနီၤ, ပှၤတထံၣ်ညါန့ၣ်ဖိၣ်ဃဲန့ၣ်ဒုးနီၤ, ဖဲန့ၣ်န့ၣ် ဒီးပှၤပာ်ပာ်ဒိၣ်ပှၤပာ်ထီက့ၤအီၤယဲ, ဒီးမ့ၢ်ဘၣ်ဃးလၢ အလၢအိၣ်တ့ၢ်တဖျၢၣ်န့ၣ်နီၤ, အလၢအိၣ်တ့ၢ်တဖျၢၣ်န့ၣ် ဒီးမုၢ်မ့ၢ်ဟါန့ၣ်နီၤ, တၢ်ကပြုၢ်ဂီၤတုၤညီလၢနတဲလၢ အမံၤပှၢ်ခူဝ့ၢ်ယဲ, ဒီးအမံၤပှၢ်ခူဝ့ၢ်တဖျၢၣ်ဒီး ဝဲကပြုၢ်ကၠိဃိးဒၣ်ယဲနီၤ, တထံၣ်ညါန့ၣ် ကပြုၢ်တဂၢၢ်လီၤဝဲဒၣ်သးဖဲန့ၣ်နီၤ, ပှၤဖိၣ်ဃဲဒီမိၢ်ဝၤခံဂၤန့ၣ် ဒ်သိးလၢနတဲဖိၣ်ဃဲဒီးအမါန့ၣ်ဟီဒုးနီၤ, ပှၤဒီးစီၤပၤဖိမုၣ်တဒါန့ၣ်ဒုး တထံၣ်ညါဒုးနီၤ, ကဲထီၣ်က့ၤဒၣ်လၢပှၤဒိပှၤထီနီၤ, တထံၣ်ညါတၢ်အိၣ်တၢ်ယၢၤထီၣ်က့ၤဝဲဒၣ်ဖဲန့ၣ်န့ၣ်တဘျီဝဲန့ၣ်န့ၣ်နီၤ, မ့ၢ်ဘၣ်ဃးလၢ အပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ, ဟဲလီၤအိၣ်က့ၤဝဲဒၣ်လၢဘၣ်ဃးလၢနတဲ အခူအဝ့ၢ်န့ၣ်ဒုးတနီၤယဲ, ဒီးမ့ၢ်ဘၣ်ဃးလၢဖိၣ်ဃဲနီၤ, အဲၣ်ဘၣ်ဒီးစီၤပၤဖိမုၣ်တဒါတဖျၢၣ်ဒုးနီၤ, တၢ်ပိာ်တၢ်တဲဖိတဖျၢၣ်အံၤဒုးကတၢၢ်ဝဲဒၣ်ဖဲအံၤလီၤနီၤ. မ့ၢ်တၢ်တဲဖိတဖျၢၣ်နီၤ, မ့ၢ်သုကနၣ်မုာ်အတမုာ်ဒုးတသ့ၣ်ညါဘၣ်နီၤ, ဒ်သိးလၢပှၤတဲပျးပှၤအသိးန့ၣ် ဒီးပတဲပျးက့ၤသုလီၤဒီး သုမ့ၢ်အဲၣ်ဒိးကနၣ်ဒံးလၢတၢ်လၢပျၢၤကၢ်လဲၣ်ကၢ်လီၤန့ၣ် ဒီးသုဟဲလၢ comment ဒီးပကတဲပျးကွံာ်သုနီၤ. ဒီးသးခုစံးဘျုးဘၣ်က့ၤမုၢ်ဂၢ်ဖါတံၢ် ဖံဘံဘုဘုကိးဒံနီၢ်ဂၤဒဲးနၤ, လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်မးလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်နၤ, မ့ၢ်ဒၣ်လၢယတၢ်ဆၢဂ့ၤနီၤ, ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.